တၢ်ဘျုးဒိၣ်မးလီၤ. ဟါလၢအဂ့ၤကိးဂၤဒဲးလီၤ. ပစံးဘျုးဘၣ်က့ၤကစၢ်ဘျုးဖှိၣ်ဒိၣ်ဒိၣ်အါအါလီၤ. ပမ့ၢ်ကွၢ် တၢ်ဆၢကတီၢ်မၤသးဒ်သိးအံၤသ့ၣ်တဖၣ် နမ့ၢ်ကွၢ်ဘၣ်မ့ၢ်န့ၣ် ထဲပှၤကူကစွါလီၤ. နာ်က့ပဝဲပဘၣ်ဆိၣ်ဂ့ၤပအီၣ်ဘၣ်အီဘၣ်ပဘီၣ်ဒီးသိလီၤမံဘၣ်ပိာ်ဘၣ်ဂ့ၤဂ့ၤဘၣ်ဘၣ်, ဒီးပမ့ၢ်ဘၣ်ကွၢ်ဒီး ပဒီပုၢ်ဝဲၢ်လၢ ဘၣ်ဟဲဃုာ်အိၣ်တမှံၤဖဲတဖၣ်နာ်က့ဒီး ဘၣ်ဆိၣ်ဂ့ၤလၢအဝဲသ့ၣ်, နမ့ၢ်ထံၣ်အီၤန့ၣ် အမဲာ်ဖိလၢနီၢ်နီၢ်, ဒီးဂၤလၢဘၣ်လီၢ်ဘၣ်စးကစီဒီ, အဃိသတးန့ၣ်ဒီး တၢ်တဖၣ်အံၤန့ၣ် မ့ၢ်ဒၣ်ယွၤအဘျုးအဖှိၣ်လၢဘၣ်ပှၤလီၤ. အဃိဒီးပစံးဘျုးက့ၤကစၢ်အါန့ၢ်န့ၣ်ဒီး ပထံၣ်ဘၣ်လၢ တၢ်ဆၢကတီၢ်ဒ်သိးန့ၣ်ဒီး ပဝဲဒၣ်သ့ၣ်တဖၣ် ပိာ်ဘၣ်မုာ်မုာ်ခုၣ်ခုၣ် ပဒိးန့ၢ်ဘၣ်တၢ် ပကတဲလဲၣ် ခွဲးယာ်လၢလၢပှဲၤပှဲၤ လၢပကဟဲဒီးဘူၣ်သကိးဘါသကိးယွၤ, ဒီးဘျီဃီန့ၣ်ဒီး မၤလိသကိးဘၣ်ကစၢ်ယွၤကလုၢ်ကထါဒ်သိးအဃိန့ၣ်ဒီး ပစံးဘျုးက့ၤယွၤလၢပသးဒီဖျၢၣ်ညါန့ၣ်လီၤ. ဒီးဘျီဃီန့ၣ် ယစံးဘျုးက့ၤ တနွံညါအံၤ ပတၢ်အိၣ်ဖှိၣ်နဲၣ်ရွဲၣ် အဝဲအိၣ်လၢအလီၢ်ဖးယံၤနာ်က့ အမဲာ်ကံဒိၣ်မး, ဒီးအဝဲအတၢ်ဂ့ၢ်ဖိတခါ တဲဒၣ်သ့လီၤလီၤကွံာ် မ့ၢ်တထံၣ်ယၤန့ၣ်အဂ့ၤလီၤ. အဝဲမ့ၢ်ထံၣ်ယၤတၢ်သးသ့ၣ်နီၣ်ပသ့ယၤ သးသံဘၣ်လိာ်သးသး, မ့ၢ်တထံၣ်ယၤတသံနီတဘျီ, မ့ၢ်ထံၣ်ယၤဒုးတဲသးသ့ၣ်နီၣ်ယၤသရၣ်မုၣ် သးသံဘၣ်သးသး, ဒီးယတဲယဲနၤ ယသ့ၣ်နီၣ်ယၤသးသံဘၣ်လိာ်သးလီၤ. ဒီးဖဲန့ၣ်ဒီးတနံၤ ယလဲၤဆါအီၤဒၣ်လၢက့ၢ်မၤစ့န့ၣ် အိၣ်ဃ့မဲာ်ဃ့ထီ, ပတထံၣ်ဘၣ်ပှၤကညီကဲၣ်ဆိးဘၣ်. ဒီးမဟါအနံၤတနံၤဘျီ ပသရၣ်ဟ့ၣ်သါဒီမါခံဂၤဟဲပိာ်ရၤခံတၢ်, အမဲာ်ဖိနံၤကမှံယဲနၤ ယမဲာ်နံၤကမှံအဘျီဒုးပာ်လံဝဲနီၤ, ပှၤခံဂၤဒုးကဟဲအါပ့ၢ်ယၤသပှၢ်တၢၢ်လီၤ ယဆိကမိၣ်, အဘျီဒုးအဝဲသ့ၣ်စံၣ်လီၤဒီးစံၣ်လီၤလီၤ, ပသရၣ်ဟ့ၣ်သါတဲဒၣ်လဲၣ် တၢ်သရၣ်မုၣ်သးစီၣ်နၤတၢ်ဆိၣ်ဂ့ၤ, တဲပတဲနစီၣ်ဝဲတၢ်ဆိၣ်ဂ့ၤဒီးတၢ်ဘျုးလီၤ. တဲဒၣ် ကီၢ်နဲၣ်ရွဲၣ် ဖီစဲးလၢမုၢ်, တၢ်အိၣ်ဖှိၣ်နဲၣ်ရွဲၣ် ဖီစဲးလီၤသးလၢမုၢ်နၤခီ တဲဒၣ်တနွံညါအံၤန့ၣ် နွံဖးဖီန့ၣ်ဒီး အန့ၣ်မ့ၢ်ဟဲတဲကျိာ်ယၤလၢယဘၣ်ဟံးတၢ်ဆၢကတီၢ်နီၤ, အဃိသတး ဒီးတဲ ဒီးအဝဲတဂၤန့ၣ် အိၣ်ဒီးသ့ၣ်နီၣ်ဒံးအီၤ ယမိၢ်ယၤတဘျီအံၤမ့ၢ်နီၤ, အဝဲတဲအံၤဒီး သးမ့ၢ်တဲလၢသးကစၢ်န့ၣ် ယကကံၣ်ဃ့အဃိသတးန့ၣ် ဟဲတဲလၢနၤ ဒီးပှၤဘၣ်ပျံၤညါယၤထဲန့ၣ်ညါနီၤ, ဒီးဒ်လဲၣ်ဂ့ၤဒ်လဲၣ်ဂ့ၤဒီး ယတတဲဆၢတၢ်နီတမံၤ ယအိၣ်ဒီး ယအိၣ်ဒီး ယမၤမ်ယသးသ့သ့ဘၣ်ဘၣ်ဖိလီၤ ယဆိကမိၣ်, ဒီးလၢခံတနံၤဘျီဂၤတစိတ်ချရဒီးဘၣ်, ဒီးဟဲဒီးဒီမါခံဂၤလဲၣ်, လီၤတဲသရၣ်မုၣ် သးစိတ်ချရလီၤနီၤ, ခဲအံၤကသးလဲၤထီၣ်လၢလံာ်သိၣ်လီၤဒီး, ဒီးတခါသ့ၣ်နီၣ်သးလၢတၢ်ထုကဖၣ်ဒီးတၢ်, မ့ၢ်သးမ့ၢ်လဲၤန့ၣ် သးဘၣ်ဟဲက့ၤဘၣ်လၢၤဝဲ, သးတဟဲက့ၤတုၤဧါတတုၤဧါ သးတဲတဘၣ်, တတဲအီၤဘၣ်မဲာ်, တၢ်ဒီးမ့ၢ်သးကပာ်လုၢ်နၤလၢစရီလၢပှၤတအိၣ်လၢအစရီန့ၣ်, ဘျီအမါဆိကမိၣ်သး သးတဲမး အမါတဲဒၣ်ဒီး, ဒီးဂ့ၤလီၤနီၤ, ယဂီၢ်ယမူမ့ၢ်ခရံာ်သံန့ၣ်မ့ၢ်တၢ်ဘျုးလီၤ, နမ့ၢ်သံတ့ၢ်ဒီးမ့ၢ်ဒၣ်တၢ်ဘျုးတၢ်ဖှိၣ်လီၤ. ပှၤဒီမါခံဂၤသပှၢ်တၢၢ်နီၤ, မၤနီၢ်ကီၢ်တၢ်သးခုကစီၣ် အဝၤတဲဝဲသးဘၣ်သံအမ့ၢ်ဝၤဒီး ပသးကကနီၤ ပဝၤမ့ၢ်သံပကကဲထီၣ်မိၤဆိမးဒုးလီၤပျံၤလီၤဖုး, အဝဲတဲဒၣ် ဒီးနမ့ၢ်သံဒီးဂ့ၤအီၤလီၤ, တၢ်ဘျုးဒိၣ်မး အဃိသတး ယတဲသရၣ်မုၣ်စံး စိတ်ချရလဲၤအီၤ, နဘၣ်လဲၤတၢ်န့ၣ်လဲၤအီၤ ပကဘါထုကဖၣ်ဒံးနၤလီၤနီၤ. အဝဲအံၤန့ၣ်ဒီး ယစံးဘျုးဘၣ်စ့ၢ်ကီး ယနဲၣ် ပတၢ်အိၣ်ဖှိၣ်နဲၣ်ရွဲၣ် ဒီးတဘျီဃီ ပသရၣ်ဒီမါဝၤ လၢအဝဲသ့ၣ်လၢတၢ်တစိတ်ချပူၤဘၣ် ကွၢ်စိယၤတဘျီခံဘျီအစါ, ယစိတ်ချ ယစံးဘျုးဘၣ်က့ၤအဝဲသ့ၣ် တဘျီဃီ ယစံးဘျုးဘၣ်က့ၤတနံၤညါယွၤပှၤဂီၢ်မုၢ်ကိးဂၤဒဲး, သုမ့ၢ်တၢ်နီၢ်သံး ဒီးတဘျီဘျီန့ၣ် ပှဲၤဒၣ်လဲာ်ဒၣ်လဲာ်လီၤနီၤ, တၢ်ဆၢကတီၢ်ဒ်သိးန့ၣ်မ့ၢ် ပမၤတချုးဘၣ်, မ့တမ့ၢ်ဒီးပကၢၤဧါ, မ့တမ့ၢ်ဒီးနီၤ ပမၤပသးလ့ဒီးတတုၤလ့တတုၤစါန့ၣ်, ဘၣ်ဆၣ်တနံၤညါပှၤလၢအဆ့ၣ်နီၤသ့ၣ်တဖၣ်မ့ၢ်တၢ်နီၢ်သံး, လၢမ့ၢ်ပှၤသ့ၣ်တဖၣ်လၢသုအဲၣ်ယွၤပျံၤယွၤ, အဃိသတးန့ၣ် ကစၢ်ယွၤကဆိၣ်ဂ့ၤသုသပှၢ်ကတၢၢ်လီၤ. စံးဘျုးဆူသုဒိၣ်မးလၢ သုမ့ၢ်ပှၤလၢမၤလၤကပီၤယွၤအဃိသတးန့ၣ်လီၤ. ကစၢ်ယွၤကမၤလၤကပီၤက့ၤသုသပှၢ်ကတၢၢ်ကိးဂၤဒဲးန့ၣ်လီၤ. ကဲ, တနံၤညါအံၤန့ၣ် ပကမၤလိသကိး ကစၢ်ယွၤကလုၢ်ကထါ မ့ၢ်ကပသရၣ်မုၣ်ဖးထီၣ်ဝဲဒၣ် ဖဲထါစံးထီၣ်ပတြၢၤ 71:16 န့ၣ် ပရူးဘၣ်ကိးဂၤဒဲးလီၤ. အဝဲန့ၣ်ဘၣ်လၢပှၤဖိသၣ်ဖိဆံးဆံးန့ၣ် မ့ၢ်နီၢ်ယိၣ်ဖီရူးနၤမၤဘၣ်, ဆံးဆံးဖိဒိၣ်ထီၣ်ဒီးပတုၤလၢအသးပှၢ်မၤဘၣ်. အဃိသတးန့ၣ်ဒီး ခဲန့ၣ် ပကရူးသ့ၣ်နီၣ်လီၤသကိးပသးကဲ, ထါစံးထီၣ်ပတြၢၤ 71 အဆၢဖိ 16, ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ယကစံးလၢနတၢ်တီတၢ်လိၤထဲနဝဲအိၣ်လီၤ. တၢ်ဘျုးဒိၣ်မး. ပှၤလၢဘၣ်ဆါတၢ်ကိၢ်ဃုာ်တၢ်ပိာ်ခွါတအိၣ်န့ၣ် တၢ်ကိၢ်ဃုာ်နီတဘီဘၣ်. မ့ၢ်မၤဝဲဘၣ်ဒီးတမၤဝဲအကဲအဝဲန့ၣ်နီၤ မ့ၢ်ဒၣ် ပကမၤလိသကိးကစၢ်ယွၤကလုၢ်ကထါလၢ တဟါညါအံၤန့ၣ်လီၤ. ယဖးဘၣ်ပှၤကွဲးလံာ်တဂၤတဲဒၣ်ဒီး တၢ်လၢထါစံးထီၣ်ပတြၢၤ 71 န့ၣ် မ့ၢ်ဝဲဒၣ်ပှၤသးပှၢ်တဂၤ, မ့ၢ်ဝဲဒၣ်ပှၤသးပှၢ်တဂၤ တၢ်ကူကစွါတယုၢ်, ဒီးဘၣ်သ့ၣ်သ့ၣ်ကမ့ၢ်စီၤပၤလၢတၢ်မၤနးမၤဖှီၣ်, ဒီးတၢ်ကီတၢ်ခဲအခါဒၣ်လဲာ်န့ၣ် ဒီးအဝဲအိၣ်ကျၢၤဒံးဝဲလၢအတၢ်နာ်ယွၤအပူၤ, ဒီးဃ့ဘါထုကဖၣ်လၢတၢ်မၤစၢၤအဂီၢ်န့ၣ်လီၤ. ဒီးမ့မ့ၢ်ဆၢဖိ 16 အံၤန့ၣ် ပှၤကွဲးထါတဂၤစံးဝဲလၢကလဲၤတၢ်လၢကစၢ်ယွၤအဂံၢ်အဘါဒီး အၢၣ်လီၤလၢကစံးထီၣ်ပတြၢၤယွၤန့ၣ်လီၤ. အဃိသတးန့ၣ်ဒီး တဟါညါအံၤန့ၣ်ဒီး ပဝဲဒၣ်သ့ၣ်တဖၣ်နာ်က့ ဒ်သိးဒီးပှၤကွဲးထါနီၢ်ကစၢ်ဒၣ်ဝဲအၢၣ်လီၤဝဲ လၢကလဲၤတၢ်လၢယွၤအဂံၢ်ဘါအသိးန့ၣ်ဒီး ပဝဲနၤယၤသ့ၣ်တဖၣ်အံၤ တနံၤညါအံၤ အကတီၤဘၣ်နီၢ်ကီၢ်စဲဃဲးလၢပဘၣ်အၢၣ်လီၤစ့ၢ်ကီးပသးလီၤ. တဘျီတခီၣ်ပနာ်နံလီၤပသး ပဂံၢ်ပဘါ အိၣ်တၢ်လ့မၠါ ပမၤသ့လီၤ. လၢပသဝီမးပ့ၤ တၢ်အိၣ်ဖှိၣ်နဲၣ်ရွဲၣ်တဂၤ အဝဲမ့ၢ်တဲဒၣ်န့ၣ် ပှၤပာ်အီၤလၢတၢ်အိၣ်ဖှိၣ်နဲၣ်ရွဲၣ် တၢ်လၢပဝဲဒၣ်သ့ၣ်တဖၣ်န့ၣ် ပဝဲကီၢ်ချၢၣ်လွံၢ်ထူၣ်ဒီး ကီၢ်ဆီထံးန့ၣ် ပအဲၣ်လီၤကွံလီၤပသးကၠၢ်ညီ ဒီးတဘျီခီန့ၣ် ကီၢ်ဆီထံးနာ်က့ အဝဲသ့ၣ်အတၢ်ကျဲၤသ့ၣ် အတၢ်ပကတဲလဲၣ် တၢ်အိၣ်ဖှိၣ်ဆၢန့ၣ် အဝဲသ့ၣ်အတၢ်သိၣ်တၢ်သီဃံးအီၤစ့ၢ်ကီး ဒီးပမ့ၢ်ဘၣ်ကွၢ်လၢပမုၣ်ကနီၤဖိအခါ ပမုၣ်ကနီၤအခါ ပမ့ၢ်လဲၤ အန့ၣ်ကရူၢ်တၢ်ဘါန့ၣ် ပလဲၤ ဒီးဖဲန့ၣ်ဒီး ပအိၣ်ဖှိၣ်အီၤမ့ၢ်န့ၣ် တၢ်အိၣ်ဖှိၣ်ဒီးပဘါယွၤ မ့ၢ်တုၤလၢဟါခီလီၤ ဆါမ့ၢ် ဘျီမ့ၢ် အန့ၣ်န့ၣ် ပှၤထူဘီဧါ ဒ်သိးန့ၣ် ဆါမ့ၢ်ပှၤမၤလီၤဒီး ပမုၣ်ကနီၤဖိအဲၣ်နီၤ တၢ်မိၣ်ဟးဘုၣ်အီၤသးပမဲာ်အဆၣ် ဟ့ၣ် ပသရၣ်ဒိၣ်သ့ၣ်အိၣ်ဒိၣ်ကိးမသူလီၤ ပသဲလၢစံာ်ဖီခိၣ်န့ၣ် အဝဲတဲဒၣ် တၢ်ဝဲတၢ်တၢ်ဆိၣ်လီၤတဲ ပှၤဟဲလၢကရူၢ်တၢ်ဘါဒီး ပှၤတနီၣ်ဘၣ်သးလၢပှၤဟဲဘူၣ်ထူဘါယွၤ ပှၤလဲၤကွၢ်လၢဘီ ဝဲ က့ၢ်ဃ့ကၢ် ကထူၣ်ကၢ် ဘၣ်ဆၣ်အံၤ ပတၢ်လၢယအဲၣ်ဒိးတဲန့ၣ် ဒ်သိးယအိၣ်ဒီးတၢ်သိၣ်တၢ်သီဖိဃံးဃံးလီၤ ဒီးခံမၤပံၤ မၤပံၤဒိၣ်နီၤ မၤပံၤဒိၣ်အနဲၣ်ရွဲၣ်တဂၤဒီး ပှၤဃုထၢထီၣ်လၢနဲၣ်ရွဲၣ်ဒီဘျီညါ အဝဲမ့ၢ်တဲအတၢ်ဒဲး နမၤကဲန့ၣ်နီၣ်ဘၣ်လီၤတဲ နမၤဆူၣ်ဒီး နမၤန့ၢ်လီၤ. အဝံတၢ်ဖိလံၤဆၢနာ်က့နီၤ ပကတဲဒီးတသိၣ်ဝဲဒၣ်လၢ အဆၢကတီၢ်ဘၣ်န့ၣ်နီၤ သုဘၣ်ဒိးစံးဘျုးဘျၢသးတၢ် သးဝဲသးတတဲဘၣ်န့ၣ် အဆၢကတီၢ်မ့ၢ်ဘၣ်န့ၣ် မ့ၢ်ကဲဒီးပယီၤ မ့ၢ်ကဲဒီးကီၤလၤ မ့ၢ်ကဲဒီးတၢ်မနုၤလဲၣ်အဃိသတး သးတတဲအီၤလၢဘျၢထံဘၣ်ကစၢ်သးလီၤ. မ့ၢ်ထီၣ်ပှၤမးဒီးကွၢ်ဖဲတခါခါဘၣ် သုဆိကမိၣ်သးဝဲန့ၣ် နဲၣ်ရွဲၣ်အတၢ်ကတိၤဧါန့ၣ်နီၤ. အဝဲဒ်သိးန့ၣ်စ့ၢ်မ့ၢ်အဃိသတးန့ၣ်ဒီး ပဝဲဒၣ်သ့ၣ်တဖၣ်တဘျီတခီၣ်ဒ်သိးန့ၣ်စ့ၢ်မ့ၢ် မၤပံၤဒိၣ်အနဲၣ်ရွဲၣ်အသးလၢပပူၤ ပမၤကဲဒီးပအီၣ်ဘၣ်လီၤ. ပမၤန့ၢ်ဒီး ပမၤဆူၣ်ဒီးပတၢ်န့ၢ်လီၤ. ဒ်သိးန့ၣ်စ့ၢ်မ့ၢ် ပနာ်န့ၢ်လီၤပဂံၢ်ပဘါဒီး ပမၤဒ်သိးန့ၣ်စ့ၢ်အိၣ်ဝဲဒၣ်. အဃိသတးတနံၤညါဒီပုၢ်ဝဲၢ်သ့ၣ်ဧၢ တနံၤလ့ၤတက့ၤလၢၤဘၣ်. တၢ်ဆၢကတီၢ်ခဲအံၤန့ၣ် အၢသီ ဒီးသုဝဲသ့ၣ်ဒီးသုအိၣ်ဖဲန့ၣ် သုတၢ်နၢ်ဟူကစၢ်ဒံး. ယဲယလဲၤကဲအီၤစ့သဲးမးလၢက့ၤမၤစ့န့ၣ် ပှၤကိးစ့သဲးမးပီးစးဖိန့ၣ် စရီနတဆါဘၣ်တၢ်ကဲဆီစရီ နဟးကွၢ်ဒီးနမဲာ်န့ၣ် အဘျီကဲထီၣ်လၢသဒ့ဒီးအိၣ်အိၣ် အတ့န့ၣ်အိၣ်အိၣ် ပှၤတဲတၢ်လီၤပျံၤလီၤဖုး တၢ်လၢနတနၢ်ဟူဘူးနနၢ်ဟူဘၣ်, တၢ်လၢနတထံၣ်ဘၣ်ဘူးနထံၣ်ဘၣ်, တၢ်ဒ်သိးန့ၣ်သ့ၣ်တဖၣ်အိၣ်ဝဲဒၣ် မဟါကအဘူးကတၢၢ်လီၤ. လၢပဟံၣ်ကပၤပှၤဟဲဖီၣ်ဝဲဒၣ် ပှၤအၢပှၤသီတဂၤသုကနၢ်ဟူလီၤ. ကျိသီၣ်မီၤတဘီန့ၣ်နီၤ, အဝဲပှၤတဂၤန့ၣ် ပှၤဖီၣ်လီၤမၤအသးမလ့မကွဲးဘျီဒီး ပှၤခးဒီးကျိတဘီလီၤမးဒီးဂၢၢ်အီၤန့ၣ် ဃ့ဒီးလီၤပျံၤလီၤဖုး တၢ်တခါအံၤဒီးတၢ်လီၤပျံၤလီၤဖုး, အဘျီပသုကွၢ် မ့ၢ်တၢ်တဂၤအံၤ ပှၤဖီၣ်ပသီတီၢ်ပသီနၤ အဃိသတးဃုသွံၣ်လီၤဒီဂၤ မဲာ်နာ်က့လူၤသံလါသံ, အလီၤပတဲမ့ၢ်တၢ်ဘၣ်တၢ်မနုၤ တၢ်အၢတၢ်သီပှဲၤန့ၣ် ဂ့ၤလၢတၢ်ခးသံလူၤအဂီၢ်တဘျီဃီနီၤ, ဒီးတၢ်အပၢ်ယ့ၤဒီး တၢ်ကက့ၤမံဒီးဒီးအဖိန့ၣ် အဃိသတးဒီးပှၤတခးသံအီၤဖီၣ်, အဃိသတးန့ၣ်စ့ၢ်မ့ၢ်ညါပနၢ်ဟူဘူးလၢ ခဲန့ၣ်ပထံၣ်ဘၣ်လံနီၤ, ပထံၣ်ဘၣ်လံ, အဃိသတးတၢ်မၤအသးန့ၣ်တဖၣ် တၢ်လၢယအဲၣ်ဒိးတဲန့ၣ်နီၤ ပမ့ၢ်လဲၤတၢ်လၢကစၢ်ယွၤအဂံၢ်ဘါ, ပကြၢးလဲၤပျဲယွၤလဲၤတၢ်ဒီးပှၤ, ဒီးဘၣ်လဲၤတၢ်လၢကစၢ်ယွၤအဂံၢ်ဘါလီၤ. မ့ၢ်ပလဲၤတၢ်လီၤလၢပကစၢ်ပဂံၢ်ပဘါလီၤန့ၣ် ဒီပုၢ်ဝဲၢ်သ့ၣ် မီကိလီၤ နလီၤဖုးအံၤလီၤ. အဃိသတးနလီၤဖုးလီၤ. အဃိသတးန့ၣ်ဒီး ပကပာ်သူၣ်ပာ်သး အဃိဒီးတဟါညါအံၤန့ၣ်နီၤ ယသးမၤလိသကိးတၢ်ဂ့ၢ် လၢအမ့ၢ်ဝဲဒၣ် ပျဲယွၤလဲၤတၢ်ဒီးနၤနီၤ, ပျဲယွၤလဲၤတၢ်ဒီးနၤ, ဘၣ်ဃးဒီးတၢ်ဂ့ၢ်န့ၣ် သးအိၣ်နီၤဖးဝဲဒၣ်တနီၤဖးဖိခံဘီ, တၢတဘီန့ၣ်နီၤ ပျဲယွၤလဲၤတၢ်ဒီးနၤလၢတၢ်နာ်အပူၤ ဒ်သိးနကဘၣ်ဆိၣ်ဂ့ၤ. ပျဲယွၤလဲၤတၢ်ဒီးနၤလၢတၢ်နာ်အပူၤ ဒ်သိးနကဘၣ်ဆိၣ်ဂ့ၤ. လၢပတၢ်မူပူၤန့ၣ်နီၤ ပှၤမ့ၢ်သံကွၢ်ပှၤ နအဲၣ်ဒိးဘၣ်ဆိၣ်ဂ့ၤဧါ, နအဲၣ်ဒိးဘၣ်ဆိၣ်ဂ့ၤဧါ, မတၤတဂၤမး တတဲသးအဲၣ်ဒိးဘၣ်ဆိၣ်ဂ့ၤနီတဂၤနီၤ, ပကတဲလၢပအဲၣ်ဒိးဘၣ်ဆိၣ်ဂ့ၤကိးဂၤဒဲးလီၤ. ပကတဲလၢပအဲၣ်ဒိးဘၣ်ဆိၣ်ဂ့ၤလီၤ. အဃိသတးန့ၣ်ဒီး ဒ်သိးပကဘၣ်ဆိၣ်ဂ့ၤအဂီၢ်နာ်က့န့ၣ်ဒီး ပတၢ်အိၣ်မူန့ၣ်ဘၣ်ကြၢးဒီးတၢ်ဆိၣ်ဂ့ၤသ့ၣ်တဖၣ်စ့ၢ်ကီး ပတၢ်အိၣ်မူပဘၣ်ကြၢးဒီးတၢ်အိၣ်မူလၢအဘၣ်ဆိၣ်ဂ့ၤစ့ၢ်ကီး အန့ၣ်မးဒီးပဘၣ်ဆိၣ်ဂ့ၤသ့ဝဲဒၣ်န့ၣ်လီၤ. ပလဲၤဆါလၢက့ၤမၤစ့ ပကပၤဖိမၤသးသိး အန့ၣ်တရူးမုၣ်အပျိၣ်မၤစ့တဂၤ အဝဲအပှၤ အခ့အပှၤမုၣ်ဖိဟဲဆါတၢ်ဒီးတဂၤ ဒီးတမ့ၢ်လၢဖိသၣ်လဲၤအီၤ 35 နံၣ် အဝဲမ့ၢ်ဟဲတဲပျးတၢ်န့ၣ် သးပှၢ်တဂၤမး သးလီအဝၤတအါလံၤလိၤက့န့ၣ် သးလီအဝၤ ဘၣ်ဆၣ်န့ၣ် သူ့ကိုချစ်တဲ့လူက တစ်ယောက်မှ မရှိဘူး. တတဲအီၤဘၣ်ဖံးလဲၣ် လၢတၢ်စံးလံ ဒီးစံးဒီးပစံးလီၤနီၤ အန့ၣ်ဘျီဒုး နကွၢ်လီၤန့ၣ် ဒ်သိးန့ၣ်စ့ၢ် ဘျီဒုး တၢ်မိၢ်တၢ်တဲသး တၢ်လုပ်ပါဦးတဲ့, ကျွန်မသမီးတစ်ယောက်လေ တအားလီလိုချင်တယ်တဲ့. အဃိသတးန့ၣ် တဲ မ့မ့ၢ် ကွၢ်လၢအမါမ့ၢ်တအိၣ်လီၤ, မ့မ့ၢ်မုဆိုးပိာ်အံၤ တခူၣ်လၢ်အံၤ ဖျီန့ၢ်တၢ်မ့ၢ်နီၤ, ဖျီစၢၤတၢ်, တၢ်တဲအီၤ ကောင်မရယ်, ငါနဲ့သမီးကို မင်္ဂလာဆောင်ပေးမယ်နေနေသာသာ ငါတောင်မှ လီလိုချင်တာ မရဘူးလေနီၤ. အဝဲနၤဒီးအပျိာ်မးက့န့ၣ် ဘၣ်တဲတၢ်ဃူန့ၣ် နဖိအဝၤန့ၣ် တၢ်မၤတတၢ်ဃူတၢ်ဝါတၢ်ဝါမး တၢ်ဃူတန့ၢ်န့ၣ်, အန့ၣ်ဘျီတဲယၤန့ၣ် ဒီးနကွၢ်ရၤအံၤ, ဒီးအဝဲန့ၣ်မၤသးဒ်သိးပှၤကအဲၣ်အီၤဘၣ်နီၤ, ဒ်သိးဒီး ပှၤမ့ၢ်ထံၣ်အီၤဒီး ပှၤကစဲးဝံၤစါလိာ်အသးသ့, လိာ်အသးတနံၤတမံၤဖိ, ဘၣ်ဆၣ်ဟီန့ၣ်ဒိၣ်တၢ်ဟီန့ၣ်ဒီး တၢ်ကစၢ်ယွၤဆူတၢ်ဘၣ်တ့အီၤလီၤန့ၣ်ဒီး ပမ့ၢ်တဲဒီးကဲထီၣ်ပတၢ်ဒဲးဘးလီၤ. ဒီးအန့ၣ်တနံၤဘျီဒီး ယဖိမုၣ်အလဲၤဘျီတၢ် မိၢ်, နတၢ်တဂၤလီၤဝါသးဒ်လဲၣ်, တတဲအီၤဘၣ်မလဲၣ်, တၢ်နကွၢ်ဆါမ့ၢ်ဒီးမၤသးဂၤထဲဒိကိလီၤတၢ်, ဟ့ၣ် လၢဂၤထဲဒိကိဒီး နကွၢ်လၢဂၤစ့ၢ်ကီးဒိကိကၤဒီးပသ့ဒီး လဲၤဖီခံဘ့ၣ်အတၢ်ယူၢ်ဒီးအသးဒ်စါ, အစုပှၤန့ၣ် လဲၤဖီပှၤအမဲာ်ဖိဆဲးဝဲဒၣ်ဘျီ, အမဲာ်အီၤယွဲၢ်ဘျီ မၤသးလီၤကအိၣ်လၢအပူၤဒီးအမဲာ်ချံဖျါစါ, ဒီးနကွၢ်ဂၤစ့ၢ်ကီးလၢဒိကိ နီၢ်အဃိသတးတၢ်လၢယအဲၣ်ဒိးတဲန့ၣ်ဒီး ပဝဲသ့ၣ်တဖၣ်ပသးလီတၢ်ဆိၣ်ဂ့ၤ, ဘၣ်ဆၣ်ပတၢ်မူအီၤန့ၣ် ပတအိၣ်မူအကြၢးဒီးတၢ်ဆိၣ်ဂ့ၤဘၣ်. တၢ်အိၣ်မူပတကြၢးတၢ်ဆိၣ်ဂ့ၤ ဘျီခီပအိၣ်မူလၢအလီၤဂာ်ဒီးဒိကိစါန့ၣ်, အဃိသတးန့ၣ် ပဘၣ်ဆိၣ်ဂ့ၤတသ့စ့ၢ်ကီးဘၣ်န့ၣ်အိၣ်ဝဲဒၣ်. အဃိသတးဒီးတၢ်အိၣ်မူလၢအဘၣ်ဆိၣ်ဂ့ၤအီၤန့ၣ် မ့ၢ်တၢ်အိၣ်မူဒ်လဲၣ်တဖၣ်လဲၣ်န့ၣ် တၢတဘီန့ၣ် မ့ၢ်ဝဲဒၣ်တၢ်နာ်, ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်နာ်ယွၤလၢလၢပှဲၤပှဲၤ, ဒီးခံခါတခါန့ၣ် မ့ၢ်ဝဲဒၣ်တၢ်ဒိကနၣ်ကစၢ်ယွၤအကလုၢ်ကထါ, ဒီးသၢခါတခါန့ၣ် မ့ၢ်ဝဲဒၣ်တၢ်သ့စံးထီၣ်ပတြၢၤယွၤအဘျုးအဖှိၣ်ထီဘိဒဲး, တၢ်အိၣ်မူတဖၣ်အံၤန့ၣ် မ့ၢ်တၢ်လၢအကြၢးဒီးယွၤအတၢ်ဆိၣ်ဂ့ၤဒဲး. အဃိသတးန့ၣ်ဒီး ပမ့ၢ်အိၣ်မူဒီးတၢ်သ့ၣ်တဖၣ်အံၤန့ၣ် ပကဘၣ်ဆိၣ်ဂ့ၤလၢကစၢ်ယွၤသပှၢ်ကတၢၢ်န့ၣ်လီၤ. အဃိသတးဒီးပမ့ၢ်ဘၣ်ကွၢ်ဖဲ 1 မိၤၡ့အဆၢဒိၣ် 12 အပူၤဖဲန့ၣ် ပကထံၣ်ဘၣ်ပှၤတဂၤဂ့ၢ် ပှၤတဂၤန့ၣ် ပမ့ၢ်ဖးအီၤဒီး ပသ့ၣ်ညါကွၢ်ဒီးပနၢ်ဟူဘူးထီဘိလီၤ. မ့ၢ်ဒၣ်ပဒုးသ့ၣ်နီၣ်လီၤက့ၤပသးလၢအဝဲအတၢ်နာ်, ဒီးဘျီဃီတၢ်ဒိကနၣ်ကစၢ်ယွၤအကလုၢ်ဒီးတၢ်သ့စံးဘျုးယွၤအဂ့ၢ်န့ၣ်လီၤ. ပှၤတဂၤန့ၣ်မ့ၢ်ဝဲဒၣ်စီၤတ့ရၤအဖိခွါ လၢအမ့ၢ်ဝဲဒၣ်စီၤအၤဘြၣ်န့ၣ်လီၤ. အဝဲအမံၤခီၣ်ထံးခါဘၣ်တၢ်ကိးလၢစီၤအၤဘြၣ် နာ်က့လၢခံတၢ်ဆီတလဲက့ၤအီၤဆူ အၤဘြၤဟၣ်န့ၣ်လီၤ. အဝဲပကထံၣ်ဘၣ်လၢအဝဲအတၢ်အိၣ်မူန့ၣ်ဒီး မ့ၢ်ပှၤတဂၤလၢအိၣ်ဒီးတၢ်နာ်ယွၤ တၢ်ဒိကနၣ်ကစၢ်ယွၤအကလုၢ် ဒ်ကစၢ်တဲဘၣ်အသိးဒီး လၢခံန့ၣ်ဒီး ထီဘိစံးထီၣ်ပတြၢၤယွၤအသးန့ၣ်ဒီး အဝဲဘၣ်ဆိၣ်ဂ့ၤလၢနီၢ်ကစၢ်တကးဘၣ်, ဘၣ်ဆိၣ်ဂ့ၤလၢအချံအသၣ်အစၢၤသွဲၣ်သ့ၣ်တဖၣ်, ဒီးတဘျီဃီဟီၣ်ခိၣ်ပှၤကလုာ်သ့ၣ်တဖၣ်ဒီး ပမ့ၢ်ဘၣ်တဲတုၤလၢပဝဲဒၣ်သ့ၣ်တဖၣ်အံၤန့ၣ်ဒီး မ့ၢ်ဒၣ်ပဘၣ်ဆိၣ်ဂ့ၤလၢ ပပၢ်စီၤအၤဘြၣ်တဂၤအံၤအဃိစ့ၢ်ကီး လၢတၢ်သ့ၣ်ညါယွၤ တၢ်ဒိကနၣ်ယွၤ ဒီးတၢ်စံးဘျုးယွၤအဃိအံၤစ့ၢ်ကီးန့ၣ်လီၤ. ပမ့ၢ်ဘၣ်ကွၢ်က့ၤလၢအခီၣ်ထံးန့ၣ် ဖဲလၢအဝဲကစၢ်ယွၤကိးထီၣ်အီၤ လၢ န့ၣ်န့ၣ် ကဆှၢအီၤဆူ ထံကီၢ်တဘ့ၣ်လၢကစၢ်ယွၤကဟ့ၣ်န့ၢ်သါအီၤန့ၣ် ကစၢ်ယွၤတဲအီၤဒ်လဲၣ်န့ၣ် အဝဲနီၢ်ကစၢ်ကဘၣ်ပာ်တ့ၢ်ထံကီၢ်, ကဘၣ်ပာ်တ့ၢ်အတၢ်အိၣ်တၢ်ဆိးလီၢ် အဘူးအတံၢ်, ဒီးကဘၣ်ဟးထီၣ်ဝဲ, ဒီးကလဲၤကဘၣ်လဲၤဝဲဒၣ်ဆူကီၢ်တဘ့ၣ်လၢကစၢ်ယွၤကဟ့ၣ်န့ၢ်သါအီၤန့ၣ်လီၤ. ဖဲန့ၣ်န့ၣ် စီၤအၤဘြၣ်တတဲက့ၤဃ့တၢ်နီတမံၤဘၣ်. အသးတဒ့ဒီလၢကစၢ်ယွၤအဖီခိၣ်စ့ၢ်ကီးဘၣ်. အဝဲအိၣ်ဒီးတၢ်နာ်ယွၤလၢလၢပှဲၤပှဲၤဒီးဒိကနၣ်ဝဲဒၣ်ကစၢ်ယွၤတဲအီၤသ့ၣ်တဖၣ်, ဒီးဖဲန့ၣ်အဝဲကိးထီၣ်ဝဲဒၣ်အမါဒီးအဖိဒိၣ်စီၤလိာ်သ့ၣ်တဖၣ်ဒီးဟးထီၣ်ဝဲဒၣ်. မ့မ့ၢ်နၤယၤ ပကတဲက့ၤဃ့တၢ်သ့, ဟ့ ကစၢ်ယွၤမ့ၢ်တၢ်ဘၣ်ဖံးဝဲဧါ, ဒီးမ့မ့ၢ်လၢတၢ်လီၢ်ကမၤအသးဒ်လဲၣ်, ဖးယံၤဧါ, တၢ်လီၢ်အဆ့ၣ်န့ၣ်အီၤဒ်လဲၣ်, ပကဟးတဲက့ၤဃ့တၢ်အမျိုးမျိုးသားသား, စီၤအၤဘြၤဟၣ်တအိးထီၣ်အကိာ်နီတဘီဘၣ်. မ့ၢ်တခီန့ၣ် ဒ်ကစၢ်ယွၤတဲအီၤအသိးန့ၣ် ဒိကနၣ်ဝဲဒၣ်, ဒီးလၢတၢ်နာ်ယွၤလၢလၢပှဲၤပှဲၤအပူၤန့ၣ် လဲၤဝဲဒၣ်. ဒီးဘျီဃီန့ၣ် အဝဲပထံၣ်ဘၣ်လၢဘၣ်ဆိၣ်ဂ့ၤစ့ၢ်ကီးဝဲ, ဒီးတဘျီဃီန့ၣ် ကစၢ်ယွၤအိၣ်စ့ၢ်ကီးဒီးတၢ်အၢၣ်လီၤ လၢတဲဒၣ် ယကဒုးကဲထီၣ်နၤလၢပှၤတကလုာ်ဖးဒိၣ်, ယကဆိၣ်ဂ့ၤနၤ, ယကပာ်ဒိၣ်နမံၤ, နကကဲထီၣ်တၢ်ဆိၣ်ဂ့ၤ, ဒီးပှၤလၢအဆိၣ်ဂ့ၤနၤန့ၣ် ယကဆိၣ်ဂ့ၤအီၤ, ဒီးပှၤလၢအဆိၣ်အၢနၤန့ၣ် ယကဆိၣ်အၢအီၤလီၤ. တၢ်အံၤန့ၣ် မ့ၢ်ကစၢ်ယွၤအတၢ်ဆိၣ်ဂ့ၤလၢ ပှၤလၢအနာ်အီၤဒီးဒိကနၣ်အကလုၢ်သ့ၣ်တဖၣ်အဂီၢ်လီၤ. ပှၤတဖၣ်အံၤမ့ၢ်ပှၤလၢအကြၢးဒီးတၢ်ဆိၣ်ဂ့ၤ. အဃိသတးန့ၣ်ဒီး ပကွၢ်တကးဒံးဘၣ် ပထံၣ်ဘၣ်စ့ၢ်ကီးလၢအဝဲနီၢ်ကစၢ်ဒၣ်ဝဲန့ၣ် လၢတၢ်လဲၤကျဲပူၤန့ၣ် ဒီးတၢ်စံးဝဲဒၣ်လၢ အဝဲလဲၤဝဲတတီၤဘၣ်တတီၤန့ၣ် မၤထီၣ်ဝဲဒၣ်တၢ်လူၢ်လီၢ် လၢယွၤလၢအလီၣ်ဖျါထီၣ်အသးလၢအီၤတဂၤအဂီၢ်ဒီး မၤဝဲဒၣ်တၢ်လူၢ်လီၢ်တတီၤဘၣ်တတီၤ. တၢ်လူၢ်လီၢ်ဝဲပာ်ဖျါထီၣ်မနုၤလဲၣ်န့ၣ် မ့ၢ်ဝဲဒၣ် ပာ်ဖျါထီၣ်တၢ်သ့စံးဘျုးစံးဖှိၣ်စံးထီၣ်ပတြၢၤက့ၤယွၤဒီး အဃိသတးန့ၣ် ပသ့ၣ်ညါဘၣ်လၢအဝဲမ့ၢ်ပှၤလၢအိၣ်ဒီးတၢ်ဒိကနၣ်ကစၢ်ယွၤ တၢ်နာ်န့ၢ်ယွၤလၢပှဲၤပှဲၤ ဝံၤဒီးတဘျီဃီန့ၣ်ဒီး အဝဲထီဘိစံးထီၣ်ပတြၢၤယွၤအဃိသတးန့ၣ်ဒီး လၢခံကစၢ်ယွၤဆိၣ်ဂ့ၤအီၤ, ကစၢ်ယွၤဆိၣ်ဂ့ၤအီၤတကးဘၣ် ဒ်သိးပတဲမ့ၢ်ကလီၤ အဝဲတကးဘၣ်ဃုာ်ဒီးအချံအသၣ်စၢၤသွဲၣ်သ့ၣ်တဖၣ် ဒီးပှၤကလုာ်လၢဟီၣ်ခိၣ်ဒီဘ့ၣ်ညါအံၤစ့ၢ်ကီးန့ၣ်လီၤ. အဃိဒီးပမ့ၢ်ကွၢ်ဖဲ 1 မိၤၡ့ 13:2 ဖဲန့ၣ်ပာ်ဖျါဒၣ်, ဒီးစီၤအၤဘြၤဟၣ်ထုးတီၤဝဲဒီးဆၣ်ဖိကီၢ်ဖိ, ဒီးကျိၣ်ဧိၤစ့ဧိၤ, ဒီးထူဧိၤလွဲဧိၤအါမးန့ၣ်လီၤ. အဝဲန့ၣ်ပှၤလၢအဘၣ်ဆိၣ်ဂ့ၤသ့ၣ်တဖၣ်တၢ်မူ, ပဝဲဒၣ်သ့ၣ်တဖၣ်န့ၣ် ပအဲၣ်ဒိးဘၣ်ဆိၣ်ဂ့ၤနီၤ. ပှၤမ့ၢ်စးနသးလီထူဧါ, ပှၤတသးလီထူတအိၣ်နီတဂၤ, နသးလီပဲာ်ဆးကလီၤ 100, 1000 ဧါ, တအိၣ်နီတဂၤ, နီၢ်ပှၤသးလီကွၢ်ဒဲး. အဃိသတးန့ၣ် ပမ့ၢ်အဲၣ်ဒိးသးလီတၢ်တဖၣ်အံၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဒိကနၣ်ကစၢ်ယွၤအကလုၢ်, အိၣ်ဒီးတၢ်နာ်န့ၢ်ယွၤလၢလၢပှဲၤပှဲၤဒီးတၢ်ဟးလီၤသးလၢကစၢ်ယွၤစုပူၤ, အဝဲအံၤမ့ၢ်အိၣ်ဒီးပှၤအံၤန့ၣ်ဒီး ပကမ့ၢ်ပှၤလၢဘၣ်ဆိၣ်ဂ့ၤဒ်သိးန့ၣ်သ့ၣ်တဖၣ်န့ၣ်လီၤ. တကးဒံးဘၣ်လၢခံန့ၣ် အဝဲနီၢ်ကစၢ်ဒၣ်ဝဲန့ၣ် ကစၢ်ယွၤဆိၣ်ဂ့ၤအီၤဒီး အဝဲကဲထီၣ်ဘၣ်ပှၤတကလုာ်ဖးဒိၣ်အပၢ်, အမံၤဘၣ်တၢ်ပာ်ဒိၣ်အီၤ, ဒီးတဘျီဃီန့ၣ်ဘၣ်ဆိၣ်ဂ့ၤလၢယွၤအချံအသၣ်စၢၤစၢၤ ဘၣ်ဆိၣ်ဂ့ၤခီဖျိလၢအီၤ, ဒီးတုၤလီၤလၢပစိၤပဆၢကတီၢ်ခဲဒၣ်လဲာ်န့ၣ်လီၤ. အဝဲမ့ၢ်စီၤအၤဘြၤဟၣ်တၢ်နာ်, ဒီးတၢ်ဒိကနၣ်ယွၤ ဒီးထီဘိအတၢ်သ့စံးဘျုးယွၤအဃိသတးဒီးဒိးန့ၢ်ဘၣ်ဝဲတၢ်ဆိၣ်ဂ့ၤသ့ၣ်တဖၣ် အခဲပတဲစီၤအၤဘြၤဟၣ်တၢ်နာ်, ယအဲၣ်ဒိးအုၣ်သးလၢယဲယတၢ်နာ်ဖိစံးကိးနီၤ, ပယအဲၣ်ဒိးအုၣ်သးတၢ်နာ်ဒီး တချုးယဲလီၤကဒဲ ကမၤမးတဲအမိၢ်နီၤ, ကွၢ်မၤနတၢ်ခိၣ်ထီ, ဟ့ၣ်ထီထီဒၣ်ဝဲနီၤ, နီၢ်ပှၤဒၣ်ပှၤဟဲတဲယၤတခီခီခံခီခီအံၤ ဘၣ်မၤမံထီလီၤနီၤ, အဝဲတဲယၤန့ၣ်, ဒီးဖဲန့ၣ်န့ၣ် ယအဲၣ်ဒိးအုၣ်သးလၢယတၢ်နာ်ဖိတစဲးတၢ်မနုၤလဲၣ်န့ၣ်နီၤ, တၢ်လၢယၤန့ၣ် ယ phone တအိၣ်ဘၣ်, ဒီးဒီဖျၢၣ်န့ၣ် ပှၤနဲၣ်ယၤ, ပှၤတဲလၢယတူၢ်တၢ်ပူၤတဘၣ်တၢ်နီတမံၤအဃိသတး ပှၤတဒ်ဖီၣ်ယၤဖီ, ဒီးပမၤသကိးတၢ်လၢခါတၢ်ဆိၣ်ဒီးနီၤ, လၢပကူဆိၣ်ဒီးပသကိးအိၣ်တၢ်ဂ့ၢ်တၢ်ကျိၤဖိတဖၣ်န့ၣ်အိၣ်, ဒီးပှၤန့ၣ်ပှၤမ့ၢ်သးကဆဲးယၤ phone ဒီး ပှၤမ့ၢ်စးယၤန phone နီၣ်ဂံၢ်မနုၤလဲၣ်န့ၣ် ယမဲာ်ဆှးအီၤ, ဘျီယၤဟ့ၣ်အီၤလၢယဝၤ phone တဘျီဘျီ ယဖိဝၤ phone တဘျီ, အန့ၣ်ဒီးမးယမၤနီၣ်တဘၣ် ယဘၣ်မၤဒီးလံာ်က့ဖိဒံး ခိၣ်နူာ်ဂ့ၤထဲန့ၣ်နီၤ, အန့ၣ်အဃိသတး ယတစဲးဝံၤစါ phone ကဲၣ်ဆိးဘၣ်ယဲ ဒီးမ်တၢ်ဂ့ၢ်တၢ်ကျိၤဖိ, ဘျီဖဲန့ၣ် ယဖိမုၣ်အပၢ်တဲဒ်, တမ့ၢ်လၢနကျိာ်နကျါကဲၣ်ဆိးန့ၣ်, နသူလီၤ keypad ကန့ၣ်, တဲတၢ် keypad န့ၣ်တၢ်မနုၤလဲၣ်, တၢ်လၢပှၤနဲၣ်အီၤဒ်န့ၣ်, ဟ့, ဆိလိၤ, မ့ၢ်တနံၤလၢ Samsung န့ၣ် လၢဝဲတၢ်န့ၣ်စါခွါတဖီၣ်, ခွါမ့ၢ်တဘၣ်တဖီၣ်န့ၣ် လၢဝဲခွါတဖီၣ်, အဘျီအဝဲတၢ်မ့ၢ်တဖီၣ်ဆိနီၤ, အဆိ, အန့ၣ်ဘျီယအိၣ်ဒီးယဘါထုကဖၣ်ကစၢ်ယွၤ ယသးလီ phone တဖျၢၣ်န့ၣ်, ယသးလီဒီးယအဲၣ်ဒိးကွၢ်အီၤဒ်သိး ဆီတံၢ်သီအတၢ်ကစီၣ်ဖိသ့ၣ် ပကူသ့ၣ်နီၤ ဒီးတၢ်မၤလိလံာ်စီဆှံသ့ၣ် ယအဲၣ်ဒိးလၢ live ဖီခိၣ်န့ၣ်, ယအဲၣ်ဒိးမၤ ယအဲၣ်ဒိးကွၢ်အီၤဘၣ်နီၤ, ယတၢ်ဒၣ်ဝဲဘၣ်နီၤ, ဘျီယဘါထုကဖၣ်ဒီး ဒ်ယတဲပှၤန့ၣ် မ့ၢ်တနံၤလၢ Samsung န့ၣ် ယတဟံးဘၣ်ဘၣ်နီၤ, အဘျီယအိၣ်ဒီးယဘါထုကဖၣ်ဒ်သိးန့ၣ်လီၤ, ဒီးယဟးမၤကိးယိာ်ကါယါန့ၣ်, လၢခံဘျီယဖိမုၣ်တဲတဲယၤလၢအဆဲးယၤ phone လီၤ တဲဒၣ်ဒ် မိၢ်နတသးလီ phone တဖျၢၣ်, တၢ်ဘၣ်ပှ့ၤနၤ Samsung တဖျၢၣ်ဧါ, ဟ့ နီၤ အဝဲကစၢ်ယွၤဘျုးဖှိၣ်နီၤ ယဘါထုကဖၣ်, ဒီးမ့ၢ်ပှ့ၤဝဲ Samsung ဒ်တၢ်ဂ့ၤလီၤန့ၣ် ဖိမုၣ်တၢ်ဘျုးလီၤကွၢ် မိၢ်သးခုန့ၣ်, ဘျီတၢ်အံၤမ့ၢ်စံးတၢ်မံဟဲက့ၤမး တသးက့ၤစိာ်န့ၢ်ယၤ, ဒီးအဝဲ မ့ၢ်တဲလၢအဖုၣ်လၢခံတယံာ်ဘၣ်ဒီး အဝဲဟဲက့ၤစိာ်န့ၢ်ယၤ Samsung တဖျၢၣ် ဂ့ၤပသံလီၤ, လီၤကွံသ့ၣ်ငဲၢ်ခါယီၤဖိန့ၣ်, ဟ့ နဖီၣ်ပျီၣ်ပသံလီၤ, ကဲဖိမုၣ်တဒါလီၤအကီၢ်ဖိတၢ်ဖိ, အဝဲတဲာ်လီၤနံၤဒီးယဂီၤဖိတၢ်ဖိ ဒီးယမၤဒ်တဘၣ်, အဝဲတဲာ်လီၤဝံၤလီၤဒုးတဲအဝဲ friend ယၤမ့ၢ် ဒီးက့ၤ friend အီၤမး က့ၤမၤအီၤမးနီၤ, ဒီးယတဲသ့လီၤ ယမၤတဘၣ်န့ၣ် ယထံၣ်ဖီၣ်နီၤ, အမ့ၢ်ပျးနၤနတကနၣ်အံၤ ဒီးပှၤကကနၣ်ပျး, ဒီးပသိအပျီၣ်ဒိၣ်မးဒီးပကနၣ်ဘၣ်တၢ်ဘၣ်နီၤ, ဒီးလၢခံဒီးအံၤ ကစၢ်ယွၤဧၢ, ဒီးဒ်သိးအၤဘြၤဟၣ်အသိးလီၤ နဟ့ၣ်အီၤဖိခွါတဂၤ နထးဃ့အံၤဒီးနီၤ, ဃ့ဝဲဒီးက့ၤဝဲယဲတၢ်ရီန့ၣ် တလါမးတအိၣ်, ပသီကးလၢပမံပခိၣ်ဒီန့ၣ် တၢ်ဘျးမံမၤသံဝဲပတသ့ၣ်ညါ, ဟ့ တၢ်ဟဲအီၣ်ဃုာ်ယ phone တဖျၢၣ်န့ၣ်ဃဲကလး ယပၢၢ်ထီၣ်ဘျီ ယတပာ်သူၣ်ပာ်သး တုၤလၢ 9 နၣ်ရံၣ် နၣ်ရံၣ် 10 ဖဲန့ၣ်ဘျီ, ပှၤအီၣ်မ့ၤအီထံဘျီ ယသးကွၢ်အီၤ phone ဘၣ်နီၤ, တဲဖိမုၣ်လၢပာ်မိၢ် phone ဖျၢၣ်, တၢ်ဒီးပသ့ၣ်ညါန့ၣ် ကစၢ်ဒၣ်နပာ်, အီၤအုၣ်, ဒီးပသ့ကးလၢပခိၣ်ဒီဃူဃူတဘၣ်လၢၤ, ဆဲး phone ဒီးပှၤတဖီၣ်လၢၤနီတဂၤလၢၤ, နီၢ်မ့ၢ်ဘၣ်တဲလၢအဖုၣ်ဒီးတၢ်ဘျးစီၣ်လီၤန့ၣ် တၢ်ဘျးစီၣ်ဘျီ ယတဲဒ် အိ ကစၢ်ယွၤဒၣ်မၤတၢ်သ့ဒီး သးလီ Samsung ဒီးဟ့ၣ်ယၤန့ၣ်, အအံၤနာ်က့န့ၣ်နီၤ ယမ့ၢ်ဘါထုကဖၣ်န့ၣ် တၢ်ဘျးခဲက့ၤပာ်န့ၢ်ယၤကဲသ့ၣ်လီၤ ယနာ်ဒ်န့ၣ်, အဘျီယတဲဖဲန့ၣ် ယဖိမုၣ်အိၣ်ဒီးအသကိးတဂၤနီၤ သကိးပယီၤမုၣ်ဖိ, ဒီးပယီၤမုၣ်ဖိန့ၣ် လၢယတၢ်ဒၣ်ဝဲန့ၣ် ယအဲၣ်ဒိးမၤပျးလၢယတၢ်နာ်ဘၣ်နီၤ, ဒ်သိးကသ့ၣ်ညါတၢ်နာ်ဂ့ၤ, အဝဲပယီၤမုၣ်ဖိလီၤ ဟဲရ့ဒီးယဖိမုၣ်ဒီး လၢခံထီၣ် Sunday school ဒီးယၤကိးနွံဒဲး, ဘျီခံန့ၣ် အဝဲတဲဒၣ်ဒ်သိးအံၤဒီး နီၢ်မ့ၣ်ရံၣ်မ့ၢ်ဘျၢထံအနံၤန့ၣ် သသးဘျၢထံအနံၤလီၤ, နီၢ်မ့ၣ်ရံၣ်မ့ၢ်လဲၤထီၣ်လံာ်စီဆှံကၠိန့ၣ် သသးလဲၤထီၣ်လံာ်စီဆှံကၠိလီၤ ဘၣ်မၤနီၢ်ကီၢ်, ဘျီယတဲကဲမ့ၢ်စံးသုခံဂၤန့ၣ် ဆ့ၣ်နီၤဖဲန့ၣ်, ဘါထုကဖၣ်လၢ ယကဒိးန့ၢ်ဘၣ်က့ၤယ phone, ဘျီကဲဘိး, ဒီဘိး, အဝဲမံၤဘိးဆိဘၣ် ယတဲဒီဘိး ဆူၣ်တီ, လၢအဝဲတဲဒၣ် နံၤယတဲ ဆုတောင်းဆို ဆုတောင်း ယုံကြည်ခြင်းအပြည့်နဲ့ ဆုတောင်း, တခိၣ်န့ၣ် ငါဖိုးပြန်လာထားပေးလို့ ပြန်လာထားပေးအောင်ပေါ့, တၢ်ဟုတ်ကဲ့, အလီၤဘၣ်တၢ် ဘုရားသခင်, တၢ်မ့ၢ်ရံၣ်အမ့ၢ်ဖိုးပြောတယ်, တခိၣ်န့ၣ် ပြန်လာထားပါစေပေါ့နော်, အဝဲန့ၣ်တဲလီၤဒ်သိးန့ၣ် ဘၣ်ဝဲန့ၣ်, လၢမ့ၢ်ဘၣ်တဲလၢအဖုၣ်ဘါယွၤဒီး ယနာ်လီၤ, ယနာ်လၢတၢ်ဘျးန့ၣ် လၢယဟ့ၣ်မဲာ်ညါဝဲမၤကး စုၣ်ဖိတဖျၢၣ်အံၤ ယသးခိၣ်ညါဂၤခဲက့ၤပာ်န့ၢ်ယၤ မယီၤမလဲၤဖိဘၣ်န့ၣ်, ဘျီယလဲၤဒီးလၢသရၣ်မုၣ်ဝါစ့ထံအိၣ်ဒီး, ကဃ့တၢ်မၤစၢၤ, နီၢ်ဖိမိၢ်ဧၢ ဘါထုကဖၣ်နီၤ, ယဖီဟါမၢ်နီၤ, ကစၢ်ယွၤကမၤဒီးတၢ်ဘျၣ်တၢ်န့ၣ် အသးကလဲလိာ်အသးဒီး ကဟဲက့ၤစိာ်အီၤန့ၢ်ယၤ မတဲမယ့ဖိဒ်န့ၣ်စ့ၢ်န့ၣ်, အဘျီနီၢ်ဖိမိၢ်တဲသးဘၣ်မီၢ်န့ၣ်, ဘျီမုၢ်မံလီၢ်ခံတနံၤအသး နီၢ်, ဟဲက့ၤပာ်န့ၢ်နဖိယၤ ယသးဟဲထီၣ်ထီ, ဒီးတၢ်နာ်ယသးထီၣ်ဒီး လၢခံတဲဘၣ်နီၤ, ဘၣ်တကိးပဘၣ်, ယဘၣ်တသီခံသီသၢသီပှဲၤနီၤ, ထံၣ်တၢ်နီတမံၤ ထံၣ်လၢတၢ်နီတမံၤလီၤ. လီၢ်ခံတနံၤနီၢ်ဖိမိၢ်စံးယၤ, အနီၢ်ဝဲက့ၤပာ်နဖိယၤ တဲတၢ်နီတမံၤလံ, တၢ်မနုၤမးရူၤဘၣ်, တၢ်လၢယအဲၣ်ဒိးတဲန့ၣ် တၢ်ဒ်န့ၣ်စ့ၢ် လၢပတၢ်နာ်မတီၤတခီစ့ၢ်န့ၣ်, တၢ်နာ်မတီၤတခီန့ၣ် လဲၤစးဒီးကစၢ်ယွၤမ့ၢ်ကနံၤဝဲန့ၣ် တၢ်န့ၣ်စ့ၢ်, နာ်က့န့ၣ် တၢ်လၢလၢခံယပလၢၢ်ဘၣ်မ့ၢ်တၢ်မနုၤလဲၣ်န့ၣ် ယသ့ၣ်ညါလၢကစၢ်ယွၤန့ၣ် မၤတၢ်လၢယဂီၢ်, နီၢ်တၢ်ဒ်စ့ၢ်ဖီခိၣ် ယသးဒုးတမုာ်လၢ phone ဖီခိၣ် နာ်က့န့ၣ် ယမၤ phone တဘၣ်သးန့ၣ် ဒ်လဲၣ်ဒ်လဲၣ် ယသးတအုးစ့ၢ်ကီးဘၣ်ဒီး ယနာ်လၢကစၢ်ယွၤကမၤဒံးတၢ်လၢယဂီၢ်ဂ့ၤဒီး သးယသးအိၣ်ဒီးသးတၢ်ဂံၢ်တၢ်ဘါ, ဒီးယဘါထုကဖၣ် ယနာ်သပှၢ်တၢၢ် နာ်က့တၢ်ဘျၣ်သးထံလဲလိာ်သး, ယမၤမၤခဲနဲၣ်တဲာ်တဲာ်ယၤတၢ်, မ့ၢ်နထံၣ်ဘူးအီၤ, အန့ၣ်န့ၣ် ထံပိာ်ဝဲနုာ်လၢကဆီအကိာ်ပူၤန့ၣ် ဘၣ်ထုးဒီးနံၤအီၤပှဲၤဘျီလဲၣ်, တၢ်ပှၤသးလီပှၤဟံးလၢအသက်ဆိုးဒီး ပှၤဟဲဟံးဒီးမတၤသးကဟဲက့ၤပာ်န့ၣ်, ပဲကၣ်နကိး ကစၢ်ယွၤမၤဝဲသ့နီၤ, နာ်က့ဒီးပသ့ၣ်ညါမ့ၢ်လၢကစၢ်ယွၤမၤဒံးတၢ်လၢပဂီၢ်လၢအဂၤအိၣ်ဝဲဒၣ်ဒ်သိးန့ၣ်, ဒီးယအဲၣ်ဒိးတဲဒီးတစဲးနီၤ တလါညါတီၢ်ပူၤလီၤ, ဘျီဒီး ပလဲၤဆါအီၤဒၣ်မး ဒ်သိးပတဲမ့ၢ်ကမတီၤတခီပလဲၤ, မ့ၢ်တနံၤနံၤအီၤဆံးအါဒုတဲတဘၣ်, ပအိၣ်တ့ၢ်ပပဲာ်ထံကၣ်ပဒၢးခဲလၢာ်ခဲဆ့, အဘျီဒီးမ့ၢ်ယဖိမုၣ်အပၢ်ဒီး ယမၤမၤဟီဝံအဖိန့ၣ်, မ့မ့ၢ်အအိၣ်တ့ၢ်အပိာ်ခွါတဂၤဒီးအပိာ်မုၣ်ခံဂၤန့ၣ်, အဝဲသ့ၣ်အီၤန့ၣ် လဲၤထီၣ်ကၠီဒီးမုၢ်ဆါခီလီၤ သွံၣ်တ့ၢ်က့ၤအဖိအါအါ, အန့ၣ်ဘျီဒီး တၢ်ဘျၣ်ဟဲအီၣ်ဃုာ် တၢ်ဘျၣ်ဟဲကျဲဖျၢၣ်ဖးဒ်သ့ၣ်ညါ, မ့ၢ်ဝၤနုာ်ဒ်လဲၣ်အပိာ်စၢ်ဒီးပဒၢးဒၣ်ဖးလိာ်ဖိစ့ၢ်ကီးနီၤ, တၢ်တၢ်ဘျီဟဲဝၤနုာ်ဘျီ ဟးခီလီၤဒီးယဖိမုၣ်ဟဲလၢယအိၣ်တၢ် မိၢ်နလဲၤပာ်သးဖိပျဲၢ်, ကိးကံအဖိနာ်က့ဟါမၢ်, ဒီးသုလဲၤပာ်ဘျီ မ့ၢ်သုထံၣ်တဖီၣ်သုဖိဝံၤဘျီ, လီၤမၤမၤလီၤ နဟဲက့ၤဃုဘၣ်ဘၣ်နကိးလီၤ နကိးတဘျီပာ်လီၤ နကိးတဘျီပာ်လီၤ လီၢ်ခံလီၤ စဲးပံးထါသံလီၤ ပံးထါပၢၢ်လၢမုၢ်ဆါတနံၤ, ဖိခံဖျၢၣ်ဟါမၢ်, ကစၢ်ယွၤဒီးမၤတဘၣ်လၢၤဒီးမ့ၢ်တၢ်ဒ်အီၤလဲၣ်, တၢ်လဲၤခီဖျိဒုးဖးနးနီၤ, ဒီးတၢ်ပတၢ်ဟါမၢ်လၢ Samsung တဖျၢၣ်ဒီး အခံဖျၢၣ်ဒီးနမ့ၢ်ပှ့ၤပသ့ၣ်တၢ်, သၢကလီၢ်လွံၢ်ကလီၢ်န့ၣ် နတၢ်လဲၤဃုဖျၢၣ်န့ၣ်မၤတန့ၢ် ဒီးအိၣ်မစါသုတၢ်ဝံဒီးသုကစၢ်, နီၤ ဒီးပတဲန့ၣ်ဝံၤအိၣ် ဒီးအိၣ်မဟါတယံာ်ဧါ, ကစၢ်ယွၤဧၢ ပနၢ်ဟူလၢထီၣ်ဆါ ယထီၣ်ဖိအီၤခံဒူၣ်ဧဲ, ဒီးကထွဲအီၤသၢမၢလံယၤဒီး ထီၣ်ခံဒူၣ်ဖးဒိၣ်ဖိအံၤဧဲ, ဒီးတၢ်န့ၣ်နမ့ၢ်ဆါဒီးကန့ၢ်မ့ၢ်လွံၢ်ကလီၢ်ယဲၢ်ကလီၢ်ခံဒူၣ်ထါလဲၣ်အိၣ်, နီၤ လၢပဒွးတပျၢ်စါန့ၣ်, အဒ်ဘျီဒုး အဘျီဒုး ယတဲကစၢ်ယွၤ ဝံသးစူၤလီၤ မၤစၢၤယၤနီၤ ခဲပှၤထီၣ်ဆါပသ့န့ၣ် ယတၢ်အိၣ်လီၤထီၣ်ဖိခံဒူၣ်လီၤနီၤ, သးကညီၤယၤ ယဘါထုကဖၣ်မ့ၢ်ဒ်န့ၣ်, ဒီးမဟါကဲအပူၤကွံာ်ခံသီသၢလီၤထီၣ်ဟးခီအီၣ်မီၤဆၣ်, မုၢ်ဝါထီၣ်ဘျီ ယဖိမုၣ်အဆဲးယၤဖိကဘါနွံနၤတခီ တၢ်မိၢ်နထီၣ်ဒူအမဲာ်မူဒီး, ဒီးနကိးတၢ်ဒၣ်ပှၤသးအိၣ်လီၤကဒိၣ်ကယံာ်လီၤ ဒီးပှၤထီၣ်ဒူကဆါဘၣ်ဖုးဆါဘၣ်ဖုးဒီး, ယမၤမၤဧၢ ထီၣ်အမဲာ်မူန့ၣ် တဲနၤနၤ, တဲဒၣ်ဒီးတတဲဝဲဒၣ်ဘၣ် နဟဲက့ၤကွၢ်နတၢ်ဟးသီဝဲမဲာ်မူဒီး, အီ ထီၣ်အမဲာ်မူန့ၣ်ဒ်န့ၣ်ဧါ ဘၣ်နီၤ, ဘျီနဟဲက့ၤကွၢ်ထီၣ်ဒူဟးဒီးမံနီၤ, မံနီၤဘျီဒီးတဲဆဲးကသံၣ်, ဆဲးန့ၢ်အီၤကသံၣ်လီၤ တုၤဟးခီခံနၣ်ရံၣ်ထီၣ်ဒူ နီၤမၤဒ် အပျဲၢ်ဘျဲၣ်အလီၤလဲၤဖးထီမၤမၤမၤဒ်အခံနၣ်ရံၣ်ဘၣ်ကွၢ်, နီၤသံ, အန့ၣ်တဒူၣ်နာ်က့ဒီနံၤတီၢ်အစၢ် နမၤဟးဟးဖုယူၢ်ဖးယၤ လီၢ်ခံတနံၤဟးခီနွံနၣ်ရံၣ်သံ, နီၤကဲယထီၣ်ခံဒူသံလဲၣ် နာ်က့န့ၣ်နီၤ, ဒ်ထီၣ်သံအနံၤဒုးယီၤမ့ၢ်ပျဲညါနီၤ, အလၢတၢ်ခါဘၣ်ဖးကီၢ်, ကစၢ်ယွၤဧၢ ဘါထုကဖၣ်ပသ့နၤလၢယထီၣ်ခံဒူၣ်န့ၣ်, ဒီးပှၤဂၤထီၣ်ဒံးအီၤမီၤပီမီၤန့ၣ်ဒီး, ဘၣ်မနုၤလၢဟဲဘၣ်လၢယထီၣ်ခံဒူၣ်လဲၣ်, ဒီးနမၤအီၤယၤဒ်လဲၣ်ဘၣ်နီၤ, နာ်က့ဒီးယကွၢ်က့ၤလီၢ်ခံအီၤ ကစၢ်ယွၤဆိၣ်ဂ့ၤပသ့ယၤန့ၣ် နီၤ ယဘၣ်ဆိၣ်ဂ့ၤပသ့ဒၣ်, ယက့ၤဆိကမိၣ်ထီၣ်က့ၤလၢကိၣ်ဘ့ၣ်ခံကဒၣ်, ဟ့ၣ်အ့ၣ်ပှၤလၢပှၤထီၣ်တၢ်ဆါတဂၤန့ၣ် အကလီၢ် 40, 50, 100, 200, ပှၤဟံၣ်ဖိဃီဖိန့ၣ် ကစၢ်ယွၤဆိၣ်ဂ့ၤပသ့ဝဲနီၤ, ပနၢ်အံၤထံတဘိမး တလီၤပတကူးပတဆဲးနီတဂၤ, ဒီးဆၢကတီၢ်, ဟ့ၣ်အ့ၣ်နီၤ တၢ်ဆိၣ်ဂ့ၤသ့ၣ်တဖၣ်ယကွၢ်က့ၤ တၢ်ဖိခါစံကိဖိဒီးဟံးအီၤ, ကသံဒၣ်ဝဲ, အဝဲအမ့ၢ်တၢ်ဒီး ပကတဲလဲၣ် ပမ့မ့ၢ်ပှၤသ့ၣ်တဖၣ်လၢပျဲယွၤလဲၤတၢ်ဒီးပှၤဒီး ခးနၢ်ယံၤဖိဒုးအိၣ်မးန့ၣ်နီၤ, နဘျိကနဲဒုးန့ၣ် နမူတယူၤဘၣ်နသးလီၤ, နာ်က့လၢခံန့ၣ် ပသ့ၣ်ညါဘၣ်လၢကစၢ်ယွၤတၢ်ကတဲာ်ကတီၤလၢပဂီၢ်လီၤ. အဃိဒီး ဒီပုၢ်ဝဲၢ်သ့ၣ် တနံၤညါ ပမ့မ့ၢ်ပှၤသ့ၣ်တဖၣ်လၢပျဲယွၤလဲၤတၢ်ဒီးပှၤလၢပတၢ်မူပူၤန့ၣ် လၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်မ့ၢ်ဂ့ၤ, ဒီးတဘျီဃီလၢပတၢ်ဖံးတၢ်မၤတၢ်ခဲလၢာ်အဖီခိၣ်န့ၣ်ဒီး ကစၢ်ယွၤကဆိၣ်ဂ့ၤပှၤသပှၢ်ကတၢၢ်အံၤစ့ၢ်ကီးန့ၣ်လီၤ. တၢ်နီၤပှၤခံဘီတဘီအကတၢၢ်တဘီန့ၣ် ပျဲယွၤလဲၤတၢ်ဒီးနၤဒ်သိးနကမၤနၢၤတၢ်နီၤ, ပျဲယွၤလဲၤတၢ်, ဒီးနၤဒ်သိးနကမၤနၢၤတၢ်, တၢ်မၤနၢၤန့ၣ် ပသးလီကိးဂၤဒဲးလီၤ. ပှၤဖိသၣ်စး ပမ့ၢ်မၤတၢ်တခါခါန့ၣ် ပအဲၣ်ဒိးလၢပနၢၤလီၤ. တၢ်လၢအရှုံးန့ၣ် မတၤမးတသးလီနီတဂၤ, နၤနၤယၤယၤ, အဃိသတးန့ၣ် ယဲန့ၣ် စးထီၣ်ခဲအံၤနီၤ လၢယဖိသၣ်ခါပတုၤလၢခဲအံၤန့ၣ် ယတူၢ်န့ၢ်ယသးဘၣ်လီၤ. တၢ်လၢလီၤတၢ်ဆါတၢ်တၢ်မၤန့ၣ် ယတမၤလၢၤနီတဘျီ, ယသ့ၣ်ညါလၢယဖိသၣ်ဘျီ ပလံးလ့သံန့ၣ် ပှၤပခိၣ်ကူၣ်သ့တၢ်ပူၤလီၤ ပလံးလ့သံ, ပလံးအီၤလီၤဒုး ပနၢၤအခါနၢၤ ပဆိအခါဆိ, အန့ၣ်တနံၤလီၤဒုး ပဆိဘျီ ယဝဲၢ်တဂၤ ယဝဲၢ်မုၣ် လီၤတၢ်ဖီဖီဒဲး တၢ်ပကလဲၤကိးယၤမုၣ်ဒိၣ်မးနီၤ, ဖီဖီဒဲး ပကလဲၤဃုလီၢ်လ့သံ, လီၢ်လ့သံဧါ နဃုအီၣ်ရှါန့ၣ် အီထူအီၤ, ဟးပာ်သ့ဖးအံၤဖးဂီၤမး နထံၣ်တဖျၢၣ် တဲနုာ်လၢအီကံကဘီ, ဟးပသ့ဃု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  ပသ့ပဃုပသ့လ့သံမ့ၢ်ပှဲၤနၣ်ရံၣ်လၢကါတဘၣ်, ဟဲက့ၤကပၢၤဆူကနံၤယွၤ, ဟဲက့ၤတုၤဆ့ၣ်နီၤမးလၢ မ့ၢ်ကဝဲခူၣ်ဂၤတၢ်ပူၤဂၤန့ၣ် အလီၢ်ပသးလံအီၤန့ၣ်, ပစုလီၤပသးန့ၣ် ဟဲက့ၤဆ့ၣ်နီၤဖဲန့ၣ်လီၤ ယဝဲၢ်မုၣ်တဂၤဝဲဟဲလီၤတဲဒၣ်, လၢမ့ၢ်ဘၣ်ဃုလ့သံယၤဖီခိၣ်လီၤတဲဒၣ် ဖီဖီဟဲစိာ်နလ့သံ သးကလံးန့ၢ်နၤ, လံးတဂ့ၤ ယၤကစၢ်သးလံးလီၤ, လီၤတဲ တမ့ၢ်ဘၣ် ခဲကနကဆိတဲ, တၢ်ကလံးန့ၢ်နၤ နမ့ၢ်လံးနၤ နတၢ်ကနၢၤ, အီအံၤမ့ၢ်ယၤစကဲအဝဲဒိၣ်ဘၣ်နီၤ အစုကတၢၢ်ဂ့ၤနီၤ ပနာ်န့ၢ်အီၤန့ၣ်, ဘျီတဲမ့ၢ်စံးလံးဒိၣ်, ယပြၤလီၤန့ၢ်အီၤ ယလ့သံခဲလၢာ် ဃုသ့လ့သံတၢ်ဘှံးနီၤ, ဘျီယပြၤလီၤန့ၢ်အီၤခဲလၢာ် ကစ့လၢအဝဲလံး ဆိလဲၣ်နၢၤလဲၣ် ဆိလဲၣ်နၢၤလဲၣ် လီၢ်ခံမးလၢဂၤလ့သံပျီစီ, ကွၢ်လီၤအ့ၣ်ဒီးမ့ၢ်ကထးဃုပသ့လ့သံခါဒီး တၢ်ဘှံးပသ့ ပကပၢၤလီၤပသ့တဘိတဘိ ယဆ့ၣ်နီၤဟီၣ်ဟီၣ်ဟီၣ်ပသ့လၢကိၢ်ကိၢ်တတုၤအခီၣ်ထံးန့ၣ်, လၢတၢ်ပူၤပာ်ယဟီၣ်ဟီၣ်လၢဟီၣ်ယမၤနီၣ်ဘၣ်, လီၢ်ခံတၢ်ထၢလီၤလ့သံနီတဘျီ, ယတလံးလၢလ့သံနီတဘျီ, ဘၣ်ဘၣ်မ့ၢ်အူသယံာ်ကွ့န့ၣ် ပအူသ့ဘၣ်အူသ့သယံာ်ကွ့ အမဲာ်သၣ်ချံဂီၤနၤ အူဘၣ် ယတၢ်နၤ ယဟံၣ်ပှၤတမုာ်အီၤဘၣ်တၢ်နၤ ယတသးလီလၢစးထီၣ်ပတုၤခဲ, အမ့ၢ်တဲနါထိနလိထံၣ်အထိဘၣ်, နလိအဆ့အစးထီၣ်ဖဲန့ၣ် တၢ်လီၤတၢ်စးတၢ်တၢ်မၤန့ၣ် ယတိၢ်န့ၢ်ဘၣ်လီၤ ယၤထၢပသ့လ့သံခါန့ၣ် တၢ်ကိၢ်ပသံန့ၣ်, ဒီးတၢ်ဆိပသ့စီပျ့ၤက့ၤခါစးထီၣ်လီၤတၢ်စးတၢ်တၢ်မၤ အရှင်းပယ်လၢမုၢ်ဆါန့ၣ် ယတမၤနီတခါလၢၤ, တၢ်ဒ်သိးန့ၣ်စ့ၢ် အဃိသတးန့ၣ် တၢ်လၢယအဲၣ်ဒိးတဲပအဲၣ်ဒိးနၢၤ ဒီးအဂၤတခါ, လံာ်စီဆှံအမုၢ်နံၤန့ၣ် လါအီကူး, အမ့ၢ်တဲပဘၣ်ပြၢလံာ်စီဆှံလီၤ ဝဲန့ၣ်လါငါလါ, နီၢ်ပအဲၣ်ဒိးနၢၤအီၤအံၤ ဒီးမ့ၢ်ဘၣ်ကွၢ်ဒ်ဒီး, မ့ၢ်ဘၣ်တဲဒ်ဒီး တဂၤဒ်, ပတဲဂ့ၤဧါတဂ့ၤဧါ တမ့ၢ်ဟီတၢ်နီတမံၤ တၢ်နီတမံၤဒ်တမ့ၢ်ဟီ တၢ်ဆိၣ်ဂ့ၤအကျဲလီၤနီၤ, ဘျီက့ပအဲၣ်ဒိးနၢၤအီၤနီၤ ပထံၣ်လီၤပသးပ့ၤအီၤန့ၣ် ပခ့ၣ်လီၤပသး, ဘၣ်ဆၣ်တုၤပဘၣ်ပြၢတၢ်စးထီၣ်ဒ်, အဝဲသ့ၣ်မၤဝဲဒ်န့ၣ် အဝဲသ့ၣ်မၤဝဲဒ်န့ၣ်, ဝဲပဘၣ်ကၠိစါနီၤ ဒ်သိးပကနၢၤအဂီၢ်န့ၣ် ပဘၣ်, ဒ်သိးပကမၤနၢၤတၢ်အဂီၢ်န့ၣ် ဝဲပပြၢပသ့န့ၣ် ပှၤဂၤနာ်ကဒ်သိးယၤလၢအသးနီၤ တုၤထီၣ်လၢဘူၣ်ထီၣ်ဘါလံ, ပလုၢ်ထံအါဒီးပရူးလီၤနီၤ လၢအ့ၣ်ဆါဒီးရူး, နီၢ်အီၣ်မံၤအါဒီးစ့စါ မံသးမံအါဒီးရူးရူးရူး ဘျီခီရူးမးတတၢၢ် ပမံဘၣ်လိာ်ပသးန့ၣ် စါနာ်က့အိၣ်အီၤလီၤနီၤ, ပတပျုာ်တပျုာ်ပသ့လၢ တနွံခံနွံအတီၢ်ပူၤဖးပျ့နၤ, ဒီးဒ်သိးနတပျုာ် နမ့ၢ်တပျုာ်နီၢ်ကီၢ်မးဒီးနနၢၤအီၤလီၤ, ပမၤနၢၤတၢ်အဃိသတးတမ့ၢ်လၢပအူကလံၤဧါ, ပတပျုာ်အီၤဒ်သိးန့ၣ်န့ၣ် ပဖှဲးန့ၣ် ပနံၤအီၤထဲပထမလီၤ, တၢ်တယၤဒုးပတဖီၣ်ဘုဘၣ်နီၤ, အဝဲပကွၢ်လၢ ပကျဲးစၢးဘၣ်နီၤ, နာ်က့ဒီးပသ့ၣ်ညါလၢကစၢ်ယွၤအိၣ်ဒီးပှၤဃိအီၤလီၤယဲ, ဒီးပမၤနၢၤတၢ် အဃိသတးန့ၣ် တၢ်လၢယအဲၣ်ဒိးတဲန့ၣ်နီၤ, အဃိသတးဖဲနာ်က့န့ၣ်ဒီး ပမ့ၢ်ကျဲးစၢးန့ၣ် ပမ့ၢ်အဲၣ်ဒိးမၤနၢၤတၢ်န့ၣ် ပဘၣ်ကျဲးစၢးစ့ၢ်ကီး, ဒီးလၢပတၢ်ကျဲးစၢးတခါပူၤန့ၣ် ကစၢ်ယွၤဘၣ်ပာ်ဝဲဒၣ်, ကစၢ်ယွၤမ့ၢ်တပာ်ဒုးနမၤတပျ့ၤနၤ ဆံးအါဆံးအါတန့ၢ်ဘၣ်. အဃိသတးန့ၣ် ပမ့ၢ်ကွၢ်လၢလံာ်စီဆှံပူၤ ပၢ 1 ၡမူၤအ့လး အဆၢ 17 န့ၣ် ဖဲန့ၣ်ပကထံၣ်ဘၣ်, ပှၤတဂၤဂ့ၢ်စ့ၢ်ကီး, ပှၤတဂၤန့ၣ်န့ၣ် သုသ့ၣ်ညါကိးဂၤဒဲးလီၤ. ပှၤတဂၤန့ၣ်မ့ၢ်မတၤလဲၣ်န့ၣ် မ့ၢ်ဝဲဒၣ်စီၤယံၤၡဲအဖိခွါ, စီၤယံၤၡဲအဖိခွါစီၤဒၤဝံး အဝဲမ့ၢ်အဖိခွါဃိးဂၤတဂၤ ပှၤသဒါဖိ ဒီးအမ့ၢ်တဲစီၤဒၤဝံးန့ၣ် အခိၣ်တကံတကံဒိၣ်တၢ်ဂ့ၤ တၢ်မိၣ်ထံၣ်ဘူးသ့ၣ်သး, ဒီးဒိၣ်တၢ်ဂ့ၤနီၤ ကဒ်သိးပှၤဖိသၣ်လၢအအိၣ်လၢဒီးဆၢန့ၣ်လီၤနီၤ သုကဂၤလၢစီၤဒၤဝံးန့ၣ်, အဝဲစီၤယံၤၡဲအဖိခွါစီၤဒၤဝံးတဂၤအံၤန့ၣ် မ့ၢ်ပှၤသဒါဖိဒီး ပကတဲဒ်လဲၣ်, အဝဲဘၣ်အိၣ်လၢအိၣ်တ့ၢ်ဒီးအပၢ်ဒီး ဘၣ်လၢပှၢ်ပူၤဒီး ဘၣ်ကွၢ်န့ၢ်အပၢ်အသိသ့ၣ်မ့ၢ်တလဲၤသ့ၣ်တဖၣ်, မ့မ့ၢ်အဝဲၢ်ခွါဒိၣ်ထီၣ်သၢဂၤစးထီၣ်ဒုးဒိၣ်ထီၣ်ဆူၣ်ထီၣ် ဖိသၣ်ခွါကထူၣ်ကစားသ့ၣ်နီၤ, ဖိသၣ်ခွါဒိၣ်ထီၣ်အသးန့ၣ် ဘၣ်ပိာ်ဝဲဒၣ်စီၤစီလူးအခံဒီးဘၣ်လဲၤကဲဝဲဒၣ်သုးဝဲနီၤ, အဝဲသ့ၣ်ဘၣ်နုာ်လီၤလၢတၢ်ဒုးသုးအပူၤဒ်န့ၣ်စ့ၢ်, ဒီးမ့ၢ်တဲလၢအပူၤန့ၣ် သုသ့ၣ်ညါကိးဂၤဒဲးလီၤန့ၣ် ဒီးနပဒုးသ့ၣ်နီၣ်လိာ်ပသးလီၤ. ဒီးဖဲန့ၣ်အပၢ်တဲအီၤ ဖိခွါဧၢ, လဲၤကွၢ်ဆိအီၤနဝဲၢ်သ့ၣ်တဖၣ် တၢ်အီၣ်တၢ်အီဘၣ်နီၤ, ဒီးမ့ၢ်အိၣ်ဆူၣ်ချ့လဲၤကွၢ်ဆိအီၤတဘျီဘၣ်နီၤ, အဖိခွါနၢ်လိၤ ဒီးအပၢ်တဲအီၤဒီးလဲၤဝဲလီၤ. ဒီးအဝဲလဲၤဝဲဒီးလၢခံလဲၤထံၣ်ဝဲဒၣ်, တၢ်လၢထံၣ်ဝဲဒၣ်န့ၣ် ပထမဆုံးထံၣ်ဝဲဒၣ်လၢ ပှၤဖလံၡသးဖိဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် သးကသဂၢၢ်လိာ်သး လၢပသးကဒုးဒီးအသးန့ၣ် အိၣ်ကတဲာ်ကတီၤသးခံကပၤလၢာ်ဒ်သိးန့ၣ် စ့ၢ်မ့ၢ်အဝဲလဲၤထံၣ်ဝဲ, ဒီးထံၣ်စ့ၢ်ကီးဝဲဒၣ်လၢ ပှၤကၤသးဖိလၢအမ့ၢ်ဝဲဒၣ်စီၤ အန့ၣ်စီၤ မတၤလဲၣ် စီၤကၤလယၤ, စီၤကၤလယၤတဂၤအံၤန့ၣ် အဝဲထီၣ်ဒီးတၢ်ဝဲအံၣ်စရ့လးဖိသ့ၣ်တဖၣ်နီၤ, အတဲတၢ်ကလုာ်ကလုာ်ကတိၤတရီတပါတၢ်အမျိုးမျိုး, ဖဲန့ၣ်န့ၣ် စီၤဒၤဝံးနီၤ ကစၢ်ဒၣ်ဆိကမိၣ်ထီၣ်ဝဲဒၣ်လီၤ, ပှၤတဂၤအံၤဒီးမ့ၢ်တၢ်ဒ်လဲၣ်ဘၣ်နီၤ, တၢ်ဘၣ်လဲၤဒုးအီၤလီၤ, တၢ်ဘၣ်လဲၤဒုးအီၤလီၤ, ဖဲန့ၣ်န့ၣ် တဆီတဆီအဝဲၢ်သ့ၣ်အီၤဒုးအတၢ်သူၣ်ဒိၣ်သးဖျိးဘၣ်နီၤ, တဲအလၢအဟဲမၤတၢ်မနုၤလဲၣ်မီက့ၤဝဲ, နာ်က့အဝဲတန့ၢ်ဘၣ်, အသးကိညါန့ၣ် ကဒုးဝဲလီၤတဆီဘၣ်တဆီဒီး လဲၤဃ့အခွဲးဝဲဒၣ်လၢ ထူလီၤလၢစီၤပၤစီၤစီလူးအနၢ်ဒီး စီၤပၤစီၤစီလူးအတၢ်ကိးဒီး စီၤပၤစီၤစီလူးအတၢ် ဒီးဖိခွါ နလဲၤတသ့ဘၣ်, နမ့ၢ်ဒံးဒၣ်ဖိသၣ်ပှၤသးစၢ်ဖိလီၤ. မ့မ့ၢ်ပတၢ်လၢစီၤကၤလယၤတဂၤန့ၣ် အဝဲဒုးတၢ်သ့ဒီးဒုးတၢ်ယံာ်လံ, ပကတဲလၢယံာ်လံဘၣ်နီၤ, ပှၢ်လံအဃိသတးန့ၣ်န့ၣ် နမၤတနၢၤဘၣ်, နသ့ဘၣ်. ဖဲန့ၣ်စီၤဒၤဝံးက့ၤတဲဆၢအီၤဒ်လဲၣ်နီၤ, တၢ်ပာ်တၢ်ကွၢ်တၢ်ပာ်သိဒီးမဲာ်တဲးလဲးလၢပှၢ်လၢ်ကျါန့ၣ်နီၤ, တၢ်ထံၣ်ဘၣ်လၢ ကစၢ်ယွၤအိၣ်ဒီးတၢ်အဃိသတးန့ၣ်ဒီး တၢ်မၤပူၤဖျဲး, ကစၢ်ယွၤမၤပူၤဖျဲးတၢ်လၢ ခ့ယုၢ်ဒီးတၢ်သူအစုပူၤအသိးန့ၣ်ဒီး ကစၢ်ယွၤကမၤပူၤဖျဲးတၢ်လၢ ပှၤတဂၤအစုပူၤသပှၢ်ကတၢၢ်န့ၣ်လီၤ. ဖဲန့ၣ်န့ၣ်ဒီး စီၤပၤစီၤစီလူးန့ၣ် မၤတဘၣ်လၢၤဘျီ တၢ်ဘၣ်ပျဲလီၤလီၤနီၤ, ဒီးမ့ၢ်တဲလၢအပူၤန့ၣ်ပျဲလီၤလီၤ. ဖဲန့ၣ် အဝဲလဲၤဝဲဒၣ် ဒီးလဲၤထၢထီၣ်ဝဲဒၣ်လၢဘျ့ယဲၢ်ဖျၢၣ်, ဒီးစိာ်ဝဲဒၣ်နီၢ်ဘျုးလၢအစုလိၤဒီးလဲၤဝဲဒၣ်လၢကတဂၢၢ်လိာ်အသးဒီး ပှၤဖးဒိၣ်ဖးထီတဂၤလီၤနီၤ. အဖဲန့ၣ်န့ၣ် အဝဲလဲၤဝဲဒၣ်ဒီးထံၣ်ဝဲဒၣ် စီၤပၤ စီၤကၤလံယၤတဂၤန့ၣ် ကွၢ်လီၤပသ့ၣ်စီၤဒၤဝံးသူၣ်ဒိၣ်သးဖျိးဒၣ် အဝဲတတၢ်နီၤ ဟဲကပာ်လီၤသးလၢကဒုးတၢ်ကၤပသ့ၣ်စ့ၢ်ကီးတၢ်ဆါလၢပှဲၤလီၤနီၤ. ဘျီစိာ်ဒီးဘီဒီးနးဒီးကတီၤသ့ၣ်တဖၣ် မၤသးဒ် ဘၣ်လဲၤသူၣ်အကူကါန့ၣ် ကတဲာ်ကတီၤဝဲလၢလၢပှဲၤပှဲၤလီၤ. ဟဲပသ့ၣ်လၢစီၤဒၤဝံးတဂၤ မလီၤလုမလီၤစါယါပ့ၤဒီး ဟဲမၤသးလၢတၢ်တပာ်ဒံးတၢ်တပာ်ကဲနီၤ တကးကးတၢ်နီတမံၤ တစီစီတၢ်နီတမံၤ ကွၢ်လီၤတၢ် နဆိကမိၣ်ယၤလၢထွံၣ်တဒုဧါနီၤ. ပထမစီၤဝဲတၢ်ကတိၤဒၣ်လဲာ်နီၤ နဆိကမိၣ်ယၤထွံၣ်တဒုဧါနီၤ. ကစၢ်န့ၣ်လီၤ အသးတဲလီၤအသးတဘျီဃီလီၤ တၢ်ကမၤသံနၤဒ်လဲၣ်ဒ်လဲၣ် တဲတဲတဲတၢ်န့ၣ်စါ. ဒီးပမ့ၢ်ဘၣ်တဲလၢဖုၣ်န့ၣ် စီၤဒၤဝံးက့ၤတဲစီၤဒ်လဲၣ်န့ၣ်နီၤ နဲနဟဲလၢယအိၣ်န့ၣ် နဟဲဒီးနးဒီးဘီဒီးကတီၤသ့ၣ်တဖၣ်လီၤ. မ့မ့ၢ်ယဟဲဆူနအိၣ်န့ၣ်နီၤ ယဟဲလၢတၢ်သုးမုၢ်ဂီၢ်မုၢ်အယွၤမံၤ အံၣ်စရ့လးအပှၤသုးမုၢ်ဂီၢ်မုၢ်လၢနကတိၤတရီတပါအီၤတဂၤအမံၤလီၤ. ဖဲန့ၣ်န့ၣ် ပမ့ၢ်တဲလၢအပူၤန့ၣ် အဝဲဘျုးလီၤဃီအစုလၢ မ့ၢ်ကလၢာ်ဘျ့ဖိယဲၢ်ဖျၢၣ်လၢအတၢနုာ်ဝဲဒၣ်လၢပှၤကွၢ်သိအထၢၣ်ပူၤန့ၣ် အဝဲဘျုးလီၤထုးအီၤ ဘျုးပသ့ၣ်နီၤ စီၤကၤလံယၤတဘျီဃီန့ၣ်ဒီး တၢ်ဘၣ်ဝဲဒၣ်ဖဲနီၤ အမဲာ်တူၢ်ခိၣ်ဖဲဒီး လၢာ်န့ၣ်လဲၤနုာ်ဝဲဒၣ်ဆူတၢ်ပူၤဖဲန့ၣ် လဲၤနုာ်ဝဲဒၣ်လၢအပူၤတထံၣ်ဃီန့ၣ် အဝဲလီၤဃံၤဝဲဒၣ် အီထီခိၣ်အီထီလာ်ဖဲန့ၣ် လီၤဃံၤဝဲဒၣ်လီၤ. လီၤဃံၤဝဲဒၣ်ဝံၤဒီး အဝဲသးကမၤသံဝဲတၢ်မနုၤလဲၣ် တၢ်တလဲၤစိာ်နီတမံၤလဲၤစိာ် လ့ကွၢ်ဒီးလ့သံ နတၢ်လဲၤကျီတဲာ်ဝဲကိးဒံးလီၤ. အဝဲတဲအသး ကစၢ်ယွၤကဟ့ၣ်လီၤနၤလၢယစုပူၤဒီး ယကမၤနၢၤကွံာ်နၤဒီး ယကကျီကွံာ်နၤ တဲအီၤန့ၣ် အထးခိၣ်အသးသးကျီကွံာ်ဝဲ အစုအီၤတစိာ်တၢ်နီတမံၤနီၤ. အဃိသတးန့ၣ် အဝဲလဲၤဝဲဒၣ်ဒီး စီၤကၤလံယၤန့ၣ် ဟဲစိာ်ဒီးမ့ၢ်ကပတဲအပံၣ်ဝါလီၤန့ၣ် နးအီၤဘီကတီၤစိၤဒီး အဝဲလဲၤထူၣ်လီၤဝဲဒၣ် စီၤကၤလံယၤနးဒီးကျီတဲာ်ကွံာ်ဝဲဒၣ် စီၤကၤလံယၤအကိးဖးဒၣ်တဘျီဃီလီၤ. ဖဲန့ၣ်န့ၣ် ပထံၣ်ဘၣ်ဒီး စီၤဒၤဝံးဒီး မ့မ့ၢ်ဘၣ်ဆၣ်ပှၤလၢ ပကတဲဒ်လဲၣ် တဒုးပူၤဒုးဖဲတၢ်နီတဘျီဘၣ်ဆၣ်နာ်က့န့ၣ်ဒီး အဝဲလဲၤတၢ်လၢကစၢ်ယွၤအဂံၢ်ဘါ လဲၤတၢ်လၢယွၤအမံၤ ဒီးပျဲယွၤလဲၤတၢ်ဒီး အဝဲလဲၤတၢ်ဒီးကစၢ်ယွၤအဃိသတးန့ၣ်ဒီး အဝဲမၤနၢၤတၢ်စ့ၢ်ကီးန့ၣ်လီၤ. အဃိသတးဒီးဒီပုၢ်ဝဲၢ်သ့ၣ်ဧၢ, တနံၤညါအံၤန့ၣ်ဒီး တဘျီခီၣ်ပဆိကမိၣ်ပသးလီၤဘှံးလီၤဘှါ ပမၤဘၣ်သ့ဧါ, ပမၤဘၣ်န့ၢ်ဧါ, မၤသးဒ်သိးပသးဟးဂီၤဒီးပစုကတၢၢ်ခီၣ်ကတၢၢ်, ဒီးပဆိကမိၣ်က့ၤတၢ်တဘၣ်ဆၢကတီၢ်ဒ်သိးန့ၣ်အိၣ်ဝဲဒၣ် သ့ၣ်နီၣ်ထီၣ်က့ၤ တၢ်ကမၤဒၣ်ဝဲသးထဲလဲၣ်ဂ့ၤထဲလဲၣ်ဂ့ၤ, တၢ်ကွၢ်ဆၢၣ်မဲာ်တၢ်အၢတၢ်သီတၢ်ကီတၢ်ခဲသ့ၣ်တဖၣ်မ့ၢ်အိၣ်ထဲလဲၣ်ဂ့ၤထဲလဲၣ်ဂ့ၤ, ကစၢ်လၢပဘါတၢ်န့ၣ်မ့ၢ်ကစၢ်ယွၤဒီးအစိကမီၤ, ကစၢ်ယွၤဒီးစိကမီၤဒိၣ်, ဒီးဘျီဃီဒိၣ်န့ၢ်ပတၢ်ကီတၢ်ခဲသ့ၣ်တဖၣ်အဃိသတးန့ၣ်ဒီး တၢ်တသ့ဒီးကစၢ်ယွၤန့ၣ်တအိၣ်ဘၣ်. သ့တမံၤထဲလၢပကမ့ၢ်ပှၤသ့ၣ်တဖၣ်လၢပျဲယွၤလဲၤတၢ်ဒီးပှၤ, ပကလဲၤတၢ်ဒီးကစၢ်ယွၤ, ဒီးဘျီဃီန့ၣ် တၢ်မနုၤအကီအခဲအအၢအသီတၢ်ခဲလၢာ်န့ၣ် ပကမ့ၢ်ပှၤသ့ၣ်တဖၣ်လၢမၤနၢၤကွံာ်အီၤသပှၢ်ကတၢၢ်န့ၣ်လီၤ. ထဲတမံၤလၢပနီၢ်ကစၢ်ဒၣ်ဝဲပဘၣ်သ့ၣ်ညါယွၤ, ဒီးပဖိပလံၤသ့ၣ်တဖၣ်ပဘၣ်ဒုးသ့ၣ်ညါအီၤယွၤ မၤန့ၢ်အီၤယွၤ, ကစၢ်ယွၤကလုၢ်ကထါသ့ၣ်တဖၣ်, ပကဒုးမၤတုၤဒၣ်လၢပကစၢ်မ့ၢ်ဂ့ၤ, ပဖိပလံၤသ့ၣ်တဖၣ်မ့ၢ်ဂ့ၤ, တၢ်ဖးကစၢ်ယွၤကလုၢ်ကထါ ပကဒုးကဲထီၣ်လၢပလုၢ်ပလၢ်, ပကကတိၤတၢ်ဒီးကစၢ်ယွၤလၢပတၢ်မူပူၤထီဘိတဘိခီန့ၣ် ပကပာ်သူၣ်ပာ်သးအဃိသတးန့ၣ်ဒီး မၤက့ၤလၢ ပဝဲဒၣ်တလါတဘျီတလါတဘျီန့ၣ် ပကရူၢ်သၢန့ၣ် ပဘၣ်အိၣ်ဒီးတၢ်ထုကဖၣ် တၢ်ဒုးတၢ် တၢ်ထုကဖၣ်တမုာ်ထူၣ်စါ, ဒီးပမၤလိသကိးကစၢ်ယွၤကလုၢ်ကထါဒီးဖဲန့ၣ် ပဖးလံာ်စီဆှံတဆၢန့ၣ် တဲဒၣ်ကစၢ်ယွၤကလုၢ်ကထါန့ၣ် မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်ကတၢၢ်, အလုၢ်ဒိၣ်ပှ့ၤဒိၣ်န့ၢ်ဒံးထူ, ဒီးလုၢ်ဒိၣ်ပှ့ၤဒိၣ်န့ၢ်ဒံးထူအစီထံတက့ၢ်လီၤ. ဖဲန့ၣ်ဘျီယသံကွၢ် နီၢ်ဖိမိၢ်သရၣ်မုၣ်ဝါစ့ထံ, ကဲ ဝါစ့ထံ ခဲအံၤန့ၣ် ပှၤမ့ၢ်ဟဲဟ့ၣ်နၤလံာ်စီဆှံတဘ့ၣ်ဒီးထူတဘိ ဖဲ ဖဲထူဖံဖံ, ပသံထူဖံဖံန့ၣ် နဟံးဖဲလဲၣ်ခါလဲၣ်, လံာ်စီဆှံန့ၣ်တဲဒၣ်လၢကစၢ်အကလုၢ်ကထါန့ၣ် လုၢ်ဒိၣ်ပှ့ၤဒိၣ်, ပှ့ၤဒိၣ်န့ၢ်ဒံးထူနီၤ, ပှ့ၤဒိၣ်န့ၢ်ဒံးထူမးထူအစီထံဒံး, နဟံးဖဲလဲၣ်ခါလဲၣ်, အဝဲပာ်နံၤဒၣ်တၢ်တၢ်နီၢ်ဧၢ, မ့ၢ်ယဲဒ်ကဟံးဒၣ်ထူလၢသ့နီၤ, ဒီးတဲနံၤအီၤဝဲဒၣ်လီၤန့ၣ်နီၤ, တၢ်ထူပှၤမၤဝဲဒၣ်မးတကဲတကီဒ်န့ၣ်နီၤ, ဘၣ်ဆၣ်န့ၣ် တၢ်သးတၢ်ကဟံးလၢအထူလၢသ့, ဖဲန့ၣ်ဘျီယစးအဖံကၠိဘ့ၣ်စဲးယၤန့ၣ် အိၣ်ဖဲအံၤလီၤ, အဖံ, နဲမ့မ့ၢ်နၤ နတၢ်ဟံးဖဲလဲၣ်ခါလဲၣ် ဆီယၤခိၣ်, လီၤတၢ်တၢ်ဝဲဒ်တၢ်တဲတဘၣ်, မ့ၢ်နတဲသရၣ်ဒိၣ်လီၤလးဒုး အဝဲကဟံးလၢအလံာ်စီဆှံလၢ, နသုကွၢ်န့ၣ် ယသုကွၢ်လၢအီၤနီၤ, အဝဲတဲ အဝဲက့ၤဆီၣ်ဝဲလၢသရၣ်ဒိၣ်လီၤလးအခိၣ်, တၢ်တၢ်ဝဲဒ်တၢ်တဲတဘၣ် မ့မ့ၢ်သရၣ်ဒိၣ်လီၤလးဒုး နမ့ၢ်လဲၤဟံးအီၤထူဒီးလံာ်စီဆှံဂၤ တဟံးထူဧါဒၣ်, ကဟံးလၢလံာ်စီဆှံလီၤ မုၢ်ပသ့အီၤနီၤ, အဃိသတး ပအိၣ်ဘၣ်ဒီးပခိၣ်ပနၢ် လၢပကတဲဒ်လဲၣ်န့ၣ် ပှၤကျဲဒီးကဲထီၣ်စ့ၢ်ကီးဒိဂ့ၤတဲာ်ဘၣ်လၢပစံးဆၣ်ဘၣ်လၢ ခဲနံၣ်ဒီးမၤအဖိလံၤထံၣ်လၢနမ့ၢ်ပာ်လီၤန့ၢ်အီၤထူတဘိၣ်ဒီး လံာ်စီဆှံတဘ့ၣ်န့ၣ် ပခိၣ်ပနၢ်ဒၣ်ကဟံးလၢလံာ်စီဆှံလီၤ တဟံးထူဘၣ်. အဃိသတးပဝဲဒၣ်သ့ၣ်တဖၣ်န့ၣ် လၢပဟံၣ်ဖိဃီဖိသ့ၣ်တဖၣ်အဂီၢ် ဒ်သိးန့ၣ်စ့ၢ် ပကမၤဒ်သိးပဖိပလံၤသ့ၣ်တဖၣ်မၤန့ၢ်ယွၤသ့ၣ်ညါယွၤ, ဒီးတဘျီဃီန့ၣ်ဒီး ပတုၤလၢထူဒီးလံာ်စီဆှံဒီးမး ကဟံးလီၤလၢလံာ်စီဆှံလီၤ တဟံးထူဘၣ်န့ၣ် ပကဒုးကဲထီၣ်န့ၢ်အဝဲသ့ၣ်တဖၣ်လၢလုၢ်လၢ်လၢတၢ်သ့ၣ်ညါယွၤဒီး ပဝဲဒၣ်သ့ၣ်တဖၣ်ပကဘၣ်ဆိၣ်ဂ့ၤဒီးပဖိပလံၤသ့ၣ်တဖၣ် ဒ်တနံၤညါစီၤအၤဘြၤဟၣ် မ့ၢ်ပှၤလၢလဲၤတၢ်ဒီးယွၤဒီးတၢ်ဒိကနၣ်ကစၢ်ယွၤကလုၢ်နာ်ယွၤလၢလၢပှဲၤပှဲၤသးဘၣ်ဆိၣ်ဂ့ၤလၢအဝဲတကးဘၣ်အချံသးစၢၤသွဲၣ်သ့ၣ်တဖၣ်, ဒီးတုၤလၢပဝဲဒၣ်သ့ၣ်တဖၣ်အံၤန့ၣ်ဒီး ပကမ့ၢ်စ့ၢ်ကီးပှၤသ့ၣ်တဖၣ်လၢကဲထီၣ်စ့ၢ်ကီးတၢ်ဆိၣ်ဂ့ၤ လၢပဟံၣ်ပူၤဃီပူၤမ့ၢ်ဂ့ၤ လၢပှၤလၢပဃၢၤသ့ၣ်တဖၣ်အဂီၢ်မ့ၢ် လၢပတၢ်အိၣ်ဖှိၣ်ပူၤအဂီၢ်မ့ၢ် ပကမ့ၢ်ပှၤသ့ၣ်တဖၣ်လၢကဲထီၣ်တၢ်ဆိၣ်ဂ့ၤတကးဘၣ် ကဲထီၣ်စ့ၢ်ကီးတၢ်ဆိၣ်ဂ့ၤလၢပှၤသ့ၣ်တဖၣ်အံၤအဂီၢ်န့ၣ် ပကပာ်သူၣ်ပာ်သးဒီးကျဲးစၢးသကိးအဂ့ၤကတၢၢ်အဃိဒီး တနံၤညါပတၢ်ဂ့ၢ်သိၣ်လိပှၤလၢပကဘၣ်မ့ၢ်ပှၤတဖၣ်လၢလဲၤတၢ်ဒီးယွၤ, ပမ့ၢ်လဲၤတၢ်ဒီးယွၤလၢတၢ်နာ်အံၤန့ၣ်ဒီး ပကဘၣ်ဆိၣ်ဂ့ၤလီၤ. ပမ့ၢ်လဲၤတၢ်ဒီးယွၤအံၤန့ၣ်ဒီး ပကမ့ၢ်ပှၤလၢအမၤနၢၤတၢ်သပှၢ်တၢၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ.